ဖဲဒ်ယုၢ်အခိၣ်တီဒုး စီၤပၤဖိခွါကဘၣ်ဘျး တၢ်ဂ့ၢ်တၢ်ကျိၤတခါအံၤကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲပကလဲၤကနၣ်သကိး, ဒီးတချုးလၢပလဲၤကနၣ်ဝဲဒၣ်တၢ်လၢပျၢၤတယုၢ်ဒံးဘၣ်အခါန့ၣ်, တၢ်ပ့ၤနီၣ်ဟ့ၣ်ဂံၢ်ဘၣ်ယၤတဂၤတ like, တဂၤတ share, တဂၤတ comment ဘၣ်ဆိနီၤ. ဒ်သိးဒီးခါဆူညါ ယကမၤအါထီၣ်ဝဲဒၣ်တၢ်လၢပျၢၤယဲဒီးပူယဲကွ့ၢ်ကွ့ၢ်န့ၣ်လီၤနီၤ. ဒီးပှၤတဂၤလၢ်လၢ်လၢမ့ၢ်တ subscribe ဒီးနကၠီ YouTube တခါအံၤဘၣ်န့ၣ်နီၤ, သုမ့ၢ်ထံၣ်ဝဲဒၣ် video တခါအံၤဒီး subscribe သ့လီၤနီၤ. ပတမၤလၢာ်ဝဲဒၣ်တၢ်ဆၢကတီၢ်ဘၣ်, ဒီးပကလဲၤကနၣ်ဝဲဒၣ် တၢ်လၢပျၢၤတယုၢ်လၢ စီၤပၤဖိခွါကဘၣ်ဘျးန့ၣ်လီၤနီၤ. တၢ်စံးဝဲဒၣ်တဘျီ ပိာ်ခွါအိၣ်တဂၤ, ပကိးဝဲဒၣ်မံၤလၢဖိၣ်ဃဲန့ၣ်လီၤနီၤ. ဖိၣ်ဃဲန့ၣ် အညါပှၢ်ထီၣ်ဝဲဒၣ်ဖးဒိၣ်လံ. သနာ်က့ အဖိမါတအိၣ်ဘၣ်, အတၢ်အဲၣ်တီဒီးတအိၣ်အံၤဘၣ်, မတၤမးတကနၣ်ဃုာ်အီၤဘၣ်. ဘၣ်မနုၤဃိလဲၣ်န့ၣ်, စးထီၣ်လၢဖိၣ်ဃဲအိၣ်ဖျဲၣ်လီၤတုၤလၢ အဒိၣ်ထီၣ်တစုန့ၣ်နီၤ, အတၢ်အိၣ်မူန့ၣ် တၢ်တအိၣ်ဒီးနီတမံၤဘၣ်. အမိၢ်ပၢ်သံသဒၣ်ကွံာ်အီၤလၢနီၢ်တဆံခါ, ဒီးတၢ်အိၣ်လီၤတဲာ်ဒီးထဲတမံၤလၢအမိၢ်ပၢ်ဟ့ၣ်လီၤန့ၣ်နီၤ, အိၣ်ဝဲဒၣ်ဒီး ဆီဖါကိၢ်ကိၤတဘ့ၣ် ဒီးကျီၢ်တဒုန့ၣ်လီၤနီၤ. ဒီးဖိၣ်ဃဲန့ၣ် လုၢ်ဒိၣ်ထီၣ်ဝဲဒၣ်ဆီဖါကိၢ်ကိၤတဘ့ၣ်အံၤန့ၣ် ကဲဝဲဒၣ်ဆီဖါတဘ့ၣ်လၢတဖှံသ့ဂ့ၤမး, မံၤဟူသၣ်ဖျါဂ့ၤမးနီၤ. ဖိၣ်ဃဲန့ၣ်သိၣ်လိဝဲဒၣ်ဆီဖါတဘ့ၣ်တဖှံ, စးထီၣ်လၢအနီၢ်ဆံးခါတုၤလၢဒိၣ်ထီၣ်တစုန့ၣ်လီၤ. ဒီးမ့မ့ၢ်လၢအကျီၢ်ဖါတဒုန့ၣ်ဒီး ဖိၣ်ဃဲန့ၣ် လုၢ်ဒိၣ်ထီၣ်ဝဲဒၣ်ဒီး သိၣ်လိဝဲဒၣ်မူးမူးနီၢ်နီၢ်. ဒီးဖိၣ်ဃဲန့ၣ်လုၢ်လီၤဝဲဒၣ်သးသမူဒ်လဲၣ်န့ၣ်, တနံၤဒီးတနံၤအဝဲကဟးလူၤတဲာ်တဖှံဆီလၢသဝီပူၤန့ၣ်လီၤနီၤ. အဝဲတဟးလီဝဲဒၣ်လၢကျိၣ်စ့ဘၣ်နီၤ. တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ် နသုမ့ၢ်တဲာ်တဖှံဆီဒီးယၤန့ၣ် ယဆီမ့ၢ်မၤနၢၤ နသုအဆီန့ၣ်နီၤ, နသုဟ့ၣ်အီၤယၤမ့ၤတဘျီကဲလံ, မ့တမ့ၢ်ခီနသုဟ့ၣ်အီၤယၤကသူတခွးကဲလံ. ဖိၣ်ဃဲန့ၣ် အဝဲကလုၢ်လီၤအသးသမူယဲအံၤန့ၣ်လီၤ. ဒီးမ့မ့ၢ်လၢကျီၢ်ဖါတဒုဒီး ကဲဝဲဒၣ်ကျီၢ်ဖါဖးဒိၣ်နၤဧၢနီၤ. ကျီၢ်ဖါတဒု ကျီၢ်ဖါဖးဒိၣ်အနၢၤသ့ၣ်တဖၣ်န့ၣ်ဂ့ၤမး, ဒီးလူၤဘျၢၣ်လိာ်သးဒီး ပှၤသဝီဖိအကျီၢ်သ့ၣ်တဖၣ်န့ၣ်န့ၣ် ပှၤသဝီဖိအကျီၢ်သ့ၣ်တဖၣ်န့ၣ် မၤတပ့ၢ်နီတဒုဘၣ်နီၤ. ဒီးဖိၣ်ဃဲန့ၣ် အကျီၢ်တဒုန့ၣ် လၢသဝီပူၤန့ၣ် မံၤဟူသၣ်ဖျါဂ့ၤမး. လၢတၢ်န့ၣ်အဃိ ပှၤသဝီဖိအါဒံအါဂၤန့ၣ် ဟဲဝဲဒၣ်လၢဖိၣ်ဃဲအိၣ်ဒီးဟဲဃ့ပှ့ၤဝဲဒၣ်န့ၣ်လီၤ. ဘၣ်ဆၣ်ဒီးဖိၣ်ဃဲန့ၣ်တဆါန့ၢ်အဝဲသ့ၣ်ဘၣ်နီၤ. ဘၣ်မနုၤဃိလဲၣ်န့ၣ် ဖိၣ်ဃဲန့ၣ်သ့ၣ်ညါလီၤအသးန့ၣ်လီၤ. ခီဖျိလၢအကျီၢ်တဒုအံၤအဃိ အဆီဖါကိၢ်ကိၤတဘ့ၣ်အဃိန့ၣ်နီၤ, လုၢ်လီၤဝဲဒၣ်သးသမူသ့, အဃိန့ၣ်အဲၣ်ဝဲဒၣ်ကွံဝဲဒၣ်, ဒီးဆီဖါတဘ့ၣ်အံၤဒီးကျီၢ်ဖါတဒုအံၤန့ၣ်နီၤ လၢဖိၣ်ဃဲအဂီၢ်န့ၣ် လီၤဂာ်ဝဲဒၣ်ဒ်သိးကဲဝဲဒၣ်ဟံၣ်ဖိဃီဖိန့ၣ်လီၤ. မ့မ့ၢ်လၢပှၤသဝီဖိလၢအိၣ်ဝဲဒၣ်လၢသဝီ လၢဂုၤဂၤသ့ၣ်တဖၣ်န့ၣ်ဒီး နၢ်ဟူဝဲဒၣ်ဖိၣ်ဃဲအဂ့ၢ်အကျိၤဒီး တနီၤနီၤန့ၣ် အဲၣ်ဒိးထံၣ်ဝဲဒၣ်ဖိၣ်ဃဲအကျီၢ်ဖါတဒုအံၤရၣ်, ဒီးတနီၤနီၤအဲၣ်ဒိးထံၣ်ဝဲဒၣ်အဆီရၣ်နီၤ. ဘၣ်မနုၤဃိလဲၣ်န့ၣ် လၢသဝီပူၤဆီသ့ၣ်တဖၣ်လၢလဲၤတဖှံလိာ်သးလၢဖိၣ်ဃဲဆီန့ၣ်နီၤ သံတဘျုးဘ့ၣ်လံ. ဖိၣ်ဃဲဆီတဘ့ၣ်တဖှံဂ့ၤဂ့ၤမး, ပှၤတနီၤနီၤန့ၣ် အဲၣ်ဒိးန့ၢ်နီၤ, ဘၣ်ဆၣ်ဒီးသ့ၣ်ညါဝဲဒၣ်န့ၣ်လီၤ. ဖိၣ်ဃဲအဆီဒီးအကျီၢ်ဒီး နလဲၤမၤဘူးတဂ့ၤ, နမၤဘူးဒီး ဖိၣ်ဃဲမၤသံနၤဒၣ်ဟီ, ဖိၣ်ဃဲန့ၣ်တမ့ၢ်ပှၤကလီကလးဘၣ်. ပှၤသဝီဖိသ့ၣ်တဖၣ်န့ၣ်သ့ၣ်ညါဝဲဒၣ်န့ၣ်လီၤ. လၢတၢ်န့ၣ်အဃိ ဖိၣ်ဃဲန့ၣ်သ့ၣ်ညါလိာ်သးဒီး သဝီသးပှၢ်အိၣ်ဒီဒူၣ်ဒီထၢဒီး သဝီလၢအဂုၤအဂၤသ့ၣ်တဖၣ်န့ၣ် ပှၤခိၣ်ပှၤနၢ်မ့ၢ်ဂ့ၤ ဖိၣ်ဃဲန့ၣ်အသကိးအါမးနၤဧၢနီၤ. တဘျီလၢ်လၢ်ဖဲအဝဲမ့ၢ်လဲၤဝဲဒၣ်လၢသဝီဂုၤအဂၤ လဲၤတဲာ်တဖှံဝဲဒၣ်ဆီမ့ၢ်ဂ့ၤ လဲၤဒုးဘျၢၣ်ဝဲဒၣ်ကျီၢ်မ့ၢ်ဂ့ၤန့ၣ်နီၤ, ဖဲန့ၣ်အခါန့ၣ် အသကိးသ့ၣ်တဖၣ်န့ၣ်အါမး. အဃိန့ၣ် ပှၤသ့ၣ်ညါလိာ်သးဒီးအီၤအါမး. လၢတၢ်လီၢ်တခွ့တခီအိၣ်ဝဲဒၣ်ထံကီၢ်နီၤ, ဒူသဝီသ့ၣ်တဖၣ်န့ၣ် ပှၤလၢတသ့ၣ်ညါဖိၣ်ဃဲဘၣ်န့ၣ် တအိၣ်ကကျီဘၣ်. ပှၤလၢကဲတၢ်ခိၣ်တၢ်နၢ်သ့ၣ်တဖၣ်န့ၣ်န့ၣ် အါတက့ၢ်သ့ၣ်ညါန့ၣ်လီၤ. ဘၣ်တနံၤ ဖိၣ်ဃဲန့ၣ်နီၤ အဝဲ မူထီၣ်ဝဲဒၣ်ဒီးအကျီၢ်ဖါတဒုဒီး ကၠီၤထီၣ်ဝဲဒၣ်ဒီးဆီဖါကိၢ်ကိၤတဘ့ၣ်လီၤန့ၣ်နီၤ, လဲၤဝဲဒၣ်ဖဲလဲၣ်န့ၣ် လဲၤဝဲဒၣ်လၢ စံာ်ပျီပူၤန့ၣ် လဲၤဒုးအီၣ်ဝဲဒၣ်ဆၣ်, ဟးလိာ်ကွဲဘှဲဘှဲနီၤ. တနံၤညါအံၤ ဆိကမိၣ်ဝဲဒၣ်လၢကအိၣ်ဘှံးအိၣ်သါ, ဒီးဆိကမိၣ်ဝဲဒၣ်လၢတအဲၣ်ဒိး ဟးတဲာ်တဖှံဆီ လူၤဘျၢၣ်ကျီၢ်လၢၤဘၣ်နီၤ, လူၤဘျၢၣ်ကျီၢ်လၢၤဘၣ်. ဖဲန့ၣ်အဝဲ အိၣ်ဘှံးအိၣ်သါလၢတၢ်ကပၤထံးဒီး ဒုးအီၣ်ဝဲဒၣ်အကျီၢ်ဆၣ်အခါန့ၣ်နီၤ, စီၤပၤအဖိခွါန့ၣ်ဟဲနၤဧၢနီၤ, ဒီးပျဲၢ်ဘီၣ်သၢဂၤလွံၢ်ဂၤ, စီၤပၤအဖိခွါတဂၤအံၤဟဲနီၣ်ဝဲဒၣ်ဒီးအကျီၢ်ဖါတဒု, ဟဲဝဲဒၣ်လၢစံာ်ပျီကပၤ, ဖဲန့ၣ်အပျဲၢ်အဘီၣ်သ့ၣ်တဖၣ်န့ၣ်အီၤန့ၣ် ကွၢ်ထွဲဝဲဒၣ်အကျီၢ်လီၤန့ၣ် စီၤပၤဖိခွါလဲၤဆ့ၣ်နီၤတၢ်ကပၤဒီးထံၣ်ဝဲဒၣ်လၢဖိၣ်ဃဲ မူဒီးအကျီၢ်ဖးဒိၣ်တဒုနဂ့ၤမး မိၢ်ပှၢ်ညါပှၢ်ဖျါဂ့ၤတံၢ်. ဖဲန့ၣ်စီၤပၤဖိခွါန့ၣ်အိၣ်တသ့တဘၣ်လၢၤဘၣ်နီၤ. ဘၣ်သ့ၣ်သ့ၣ်ခီဖျိလၢစီၤပၤဖိခွါတဂၤအံၤညၣ်ဘီၣ်ဒံးအဃိန့ၣ်နီၤ အဝဲတသ့ၣ်ညါဖိၣ်ဃဲအဂ့ၢ်အကျိၤအါဒံးဘၣ်. အဝဲဆိကမိၣ်ဒၣ်လၢ ယပၢ်ဒုးကဲစီၤပၤဒီး ယမၤတၢ်သ့ခဲလၢာ် ပှၤဒူသဝီဖိသ့ၣ်တဖၣ်အံၤဘၣ်ဒိကနၣ်ယကလုၢ် ပှၤတဂၤလၢ်လၢ်လၢယမ့ၢ်မၢအီၤန့ၣ် ကဘၣ်မၤဒ်သိးယမၢအသိးနီၤ. အဝဲပာ်ဒိၣ်ပာ်ထီလိာ်သးနၤ. ဖဲန့ၣ်အဝဲလဲၤထံၣ်ဝဲဒၣ် ဖိၣ်ဃဲအကျီၢ်ဖးဖးဒိၣ်ဒုထံဃီန့ၣ် လီၤဂာ်လၢတၢ်သူၣ်လီသးကွံန့ၣ်နီၤ. အိၣ်ဒီးလၢသးကံၢ်ပူၤဒီးအဲၣ်ဒိးန့ၢ်ဝဲနၤ. သနာ်က့ အဝဲဟဲဟးဝဲဒၣ်တတၢတဘျီလၢဖိၣ်ဃဲအသဝီပူၤဒီး အဝဲလဲၤဃ့န့ၢ်ဆူၣ်ဝဲဒၣ်ယဲတဘူၣ်အါအံၤဘၣ်နီၤ. ဖဲန့ၣ်အခါဖိၣ်ဃဲန့ၣ် အဝဲထံၣ်ဝဲဒၣ် ကွၢ်ဒၣ်ဒီး ဆိကမိၣ်ဝဲပှၤတဂၤအံၤမတဂၤလဲၣ် ကဘၣ်မ့ၢ်ပှၤဒိၣ်ပှၤထီဖိခွါ, တသ့ၣ်ညါဝဲဒၣ်ဘၣ်လၢကဲဝဲဒၣ်စီၤပၤဖိခွါနီၤ. ဖိၣ်ဃဲဒုးအိၣ်လၢကျီကျါနီၤ. ဟဲနုာ်ဝဲဒၣ်နီၣ်တခီခီ ဟ့ၣ်အီၤဝဲဒၣ်အကျီၢ်တဒုန့ၣ်တခီခီ ဒီး တကၠိဖိစီၤပၤဖိခွါန့ၣ် ဟဲလၢဖိၣ်ဃဲအအိၣ်န့ၣ်နီၤ, ဟဲမၤတၢ်မနုၤလဲၣ်န့ၣ်, ဟဲကွၢ်ဝဲဒၣ်ကျီၢ်လီၤဖူလဲၤဝဲဒၣ်ကျီၢ်လိၤဘှဲဘှဲနီၤ. မ့ၢ်လၢဖိၣ်ဃဲဒုးသီၣ်သဲဘၣ် ဆိကမိၣ်ပှၤတဂၤအံၤကမၤတၢ်မနုၤလဲၣ်နီၤ, ဟဲဖူလဲၤလၢကျီၢ်ကပၤနီၤ. သနာ်က့အဝဲကၠီဃာ်ဝဲဒၣ်ဒီးဆီတဘ့ၣ် လၢအစုဒ့လိၤနီၤ, တၢ်တနံၤညါတလဲၤမၤတၢ်မ့ၢ်ဧါ, ဆိကမိၣ်ဒၣ်လၢကအိၣ်ဘှံးအိၣ်သါ ဖဲန့ၣ်အခါ စီၤပၤဖိခွါန့ၣ် စးထီၣ်စးလံနၤ, အဲၣ်ဒိးန့ၢ်ဝဲဒၣ် ဖိၣ်ဃဲအကျီၢ်, ဝဲဟ့ၣ်ဖါတံၢ်ယၤဝဲဒၣ်. ဖိၣ်ဃဲကွၢ်ဒီးမဲာ်ဃဲ, ဒီးဖိၣ်ဃဲညါပှၢ်န့ၣ်, နကျီၢ်တဒုအံၤ အပှ့ၤထဲလဲၣ်နၤ, လီၤအဲၣ်ရၣ်ဒီး နကွၢ်ယၤနၢၤသ့ၣ်ဂ့ၤဒၣ်. ဖိၣ်ဃဲကွၢ်ဒီးမဲာ်ဘျၣ်, ဖိၣ်ဃဲဂ့ၤဃိ ဖိၣ်ဃဲတဲအီၤ, ဖိဒိၣ်ခွါ, ဖိဒိၣ်ခွါနီၤ, ဖါတံၢ်ကျီၢ်တဒုန့ၣ်နီၤ, အပှ့ၤတအိၣ်ဘၣ်, တဆါဘၣ်နီၤ. ဖိၣ်ဃဲန့ၣ်သးတမံဘၣ်နီၤ, ဖိၣ်ဃဲတဲ မ့ၢ်န့ၣ်န့ၣ်, စီၤပၤဖိခွါန့ၣ်သးတမံဘၣ်နီၤ. စီၤပၤဖိခွါကွၢ်ဒီးလၢဆီတဘ့ၣ်ဒီး, ဆီတဘ့ၣ်ဂ့ၤဒိၣ်လီၤဒီး, နကျီၢ်တဒုန့ၣ်မ့ၢ်တဆါဘၣ်န့ၣ် မ့ၢ်လၢနဆီတဘ့ၣ်န့ၣ်မး ပှ့ၤထဲလဲၣ်နီၤ ဝဲ. ဖိၣ်ဃဲန့ၣ်ဆိကမိၣ်ဒီး မ့ၢ်ပှၤတဂၤအံၤ ကးတၢ်တမံၤတမံၤလိၣ်ဝဲဒၣ်မနုၤလဲၣ်နီၤ. ဖိၣ်ဃဲတကနၣ်ဃုာ်အါဘၣ်. ဖိၣ်ဃဲတဲအီၤ ယဆီဖါတဘ့ၣ်အံၤစ့ၢ်ကီးပှ့ၤတအိၣ်ဘၣ်နီၤ, ယတဆါဘၣ်နီၤ. အိၣ်ဖဲစီၤပၤဖိခွါန့ၣ်သးတမံဖိၣ်ဃဲနီတစဲးဘၣ်နီၤ. ဘၣ်မနုၤဃိလဲၣ်န့ၣ်, ဖိၣ်ဃဲဒုးသ့ၣ်ညါ အဝဲကဲစီၤပၤဖိခွါ, ဟဲဟးဝဲဒၣ်ဒီး အပျဲၢ်ခံဂၤသၢဂၤနီၤ. အပျဲၢ်န့ၣ် အိၣ်ဝဲဒၣ်သၢဂၤလွံၢ်ဂၤအိၣ်တၢ်ကပၤ, ဖိၣ်ဃဲတကနၣ်ဃုာ်ဘၣ်. ဖိၣ်ဃဲဒၢးထီၣ်ကျီၢ်လီၤ ဖိၣ်ဃဲက့ၤနီၣ်ဝဲဒၣ်လၢ တၢ်ချၢလီၤက့ၤကွၢ်နုာ်လီၤလၢသဝီပူၤ, ပှၢ်ဖဲအံၤခါန့ၣ် စီၤပၤဖိခွါတဂၤအံၤသးတမံဘၣ်နီၤ, ဆိကမိၣ်ဝဲဒၣ်လၢကလဲၤပိာ်ဝဲဒၣ်ဖိၣ်ဃဲခံလီၤနီၤ. လဲၤအိၣ်ခိးတရီဝဲဒၣ်ဖိၣ်ဃဲခိၣ်ထံဃီန့ၣ် ဖိၣ်ဃဲကွၢ်လီၤဃဲ, ဖိၣ်ဃဲတဲအီၤ, ဖိဒိၣ်ခွါဧၢ, ဖိဒိၣ်ခွါ, မၤကဲဘၣ်ဆိ, ဖါတံၢ်တအဲၣ်ဒိး အ့ၣ်လိာ်ဆိးက့လိာ်သးဘၣ်နီၤ. တဲဒၣ်နသ့ၣ်ညါယၤယၤန့ၣ် ယကဲမတၤလဲၣ်နီၤ. စီၤပၤဖိခွါန့ၣ်ကွၢ်ဒီးဖိၣ်ဃဲမဲာ်, ဖဲအဝဲကတဲဝဲဒၣ်အခါန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ်အကြီ, ဟဲဃ့ sorry ဝဲဒၣ်ဖိၣ်ဃဲဒီးတဲဖိၣ်ဃဲ, ဖါတံၢ်ဧၢ, ဘၣ်ဃ့ဝံသးစူၤနၤလီၤနီၤ. ဘၣ်သ့ၣ်ပှၤတဂၤအံၤမူသ့, အီသံးမ့ၢ်ဂ့ၤမူသ့. ဖဲန့ၣ်အဝဲသ့ၣ်ကြီဝဲစီၤပၤဖိခွါ ဒီး ဖိၣ်ဃဲန့ၣ် ကျဲကျါလီၤခိၣ်မဲာ်မဲာ်လီၤ ဖိၣ်ဃဲနီၣ်ထီၣ်ကျီၢ်က့ၤ, မ့ၢ်လၢစီၤပၤဖိခွါသးတမံနီတစဲးဘၣ် တဲဝဲဒၣ်ပျဲၢ် နဟဲကြီဟဲဘၣ်မနုၤဃိလီၤနီၤ. ဖဲန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ်တဲအီၤ, သရၣ်ဖးဒိၣ်ဧၢ, မၤယဲန့ၣ်ဘၣ်ဆိ, နမၤယဲလီၤမဲာ်ဆှး နကွၢ်နမၤလၢတၢ်ကပိာ်ကပၤန့ၣ် ပှၤသဝီဖိသူၣ်ဘုသူၣ်ဟုနၤ မၤန့ၢ်ဆူၣ်ဒီးယဲအံၤ, ဖဲပှၤကတဲဒီးစီၤပၤဖိခွါတဂၤအံၤ ကဲစီၤပၤဖိခွါယဲလဲၣ် ဟးမၤနၢၤပှၤသဝီဖိယဲန့ၣ်, အသ့ၣ်ညါလံတဲဝဲ. အဃိန့ၣ်ဖဲတၢ်တနၤန့ၣ်နီၤ, စီၤပၤဖိခွါဒီးအပျဲၢ်သၢဂၤလွံၢ်ဂၤအံၤ ကူၣ်ထီၣ်တၢ်လံနီၤ. ကူၣ်ထီၣ်တၢ်ယဲလဲၣ်န့ၣ်, အဝဲတဲဝဲဒၣ် အပျဲၢ်သၢဂၤန့ၣ်လီၤ. မၤကဲကဲအံၤ, ဖါတံၢ်တဂၤအံၤကဲမတၤဂၤလဲၣ်ဒီး ယတသ့ၣ်ညါဘၣ်. အကျီၢ်ဒီး ယဃ့ပှ့ၤတၢ်တဆါယံၤဘၣ်, အဆီတဘ့ၣ်န့ၣ်ဂ့ၤဒၣ်, ဃ့ပှ့ၤမ့ၢ်တန့ၢ်ဘၣ်ဒီး ဘၣ်အီၣ်ဟုၣ်လီၤဒီး ကလဲၤအီၣ်ဟုၣ်ဝဲဒၣ်. သ့ၣ်ညါဝဲဒၣ်လၢဖိၣ်ဃဲန့ၣ်အိၣ်လၢသဝီတဖျၢၣ်အပူၤန့ၣ်လီၤ. ဒီးအဟံၣ်န့ၣ်အိၣ်လၢတၢ်ကတီၢ်, ကဲဝဲဒၣ်ဟံၣ်လီၢ်လံၤဖီဃၣ်. အဃိန့ၣ် စီၤပၤအဖိခွါဒီးအပျဲၢ်သၢဂၤလွံၢ်ဂၤအံၤကူၣ်ထီၣ်လံနီၤ, လၢမုၢ်နၤအဂီၢ်, တဲဝဲဒၣ်လၢကလဲၤအီၣ်ဟုၣ်ဝဲဒၣ် ဖိၣ်ဃဲအကျီၢ်ဒီးအဆီန့ၣ်လီၤ. သနာ်က့အဝဲသ့ၣ်တသ့ၣ်ညါဘၣ် ဖိၣ်ဃဲန့ၣ်ကဲပှၤဒ်လဲၣ်နီၤ. မ့ၢ်လၢသဝီပူၤန့ၣ် ပှၤကိးဂၤဒဲးသ့ၣ်ညါဝဲဒၣ်ဖိၣ်ဃဲအဂ့ၢ်အကျိၤအဃိန့ၣ်နီၤ မတဂၤဘၣ်ကးဘိဖိၣ်ဃဲတဘူၣ်ဘၣ်. ဘၣ်မနုၤလဲၣ် ဖိၣ်ဃဲန့ၣ် ပမ့ၢ်တဲလၢတၢ်ကတိၤလၢာ်န့ၣ် ကဲဝဲဒၣ်ပှၤမၤသံတၢ်ဖိလီၤနီၤ, ပှၤမၤမ့ၢ်တဘၣ်န့ၣ် အဝဲရှဲဝဲဒၣ်ထံဃီန့ၣ်လီၤ. သနာ်က့စီၤပၤဖိခွါဒီးတသ့ၣ်ညါဘၣ်. အိၣ်ဒီးပျဲၢ်အဘီၣ်န့ၣ်နီၤ, ပျဲၢ်တုၤတၢ်ခံးလီၤလီၤန့ၣ် အဝဲသ့ၣ်န့ၣ် ကတဲာ်ကတီၤဘၣ်သးလံ, လဲၤအိၣ်ခိးတၢ်လၢ စံာ်ပျီကပၤန့ၣ်, ကွၢ်ဝဲဒၣ်လၢ ဖိၣ်ဃဲဟံၣ်ဒီးထံၣ်ဝဲဒၣ်လံ. ဖိၣ်ဃဲန့ၣ် sorry, ကဲတ့ၢ်ဝဲဒၣ်ကျီၢ် လၢဟံၣ်လီၢ်ခံလီၤန့ၣ် အဆီတဘ့ၣ်န့ၣ် ပာ်ဝဲဒၣ်လၢကပိာ်မုၣ်မုၢ်နီၢ်နီၢ်န့ၣ်လီၤနီၤ. ပှၢ်ဖဲန့ၣ် အဝဲသ့ၣ်နဲၣ်ကၠိဝဲဒၣ်, တဲဝဲဒၣ်စီၤပၤဖိခွါန့ၣ်နီၤ, ပျဲၢ်အိၣ်တၢ်တဲအီၤ နကွၢ်သးမးလဲၣ်န့ၣ်ဒ်န့ၣ်ဧါ, ကျီၢ်ဖးန့ၢ်ဒ်န့ၣ်အိၣ်လၢန့ၣ်, မ့ၢ်လၢဆီတဘ့ၣ်န့ၣ်အိၣ်လၢတၢ်ကိးမုၢ်ထံဧါန့ၣ်. ဖဲန့ၣ် အဝဲသ့ၣ်ကွၢ်အိၣ်ခိးဒၣ်လၢမုၢ်နၤတၢ်ခံးလီၤန့ၣ်နီၤ, အဝဲသ့ၣ်သၢဂၤလွံၢ်ဂၤန့ၣ် ပိာ်လိာ်သးက့ၤအီၤဝးလီၤဝဲဒၣ်လၢ ဖိၣ်ဃဲဟံၣ်ပူၤ, ဖဲန့ၣ်ဘၣ်လၢဖိၣ်ဃဲဂဲၤဆၢထၢၣ်အီထံအီၤနီၤ. ဖိၣ်ဃဲတိဒီးအဝဲသ့ၣ်န့ၣ် အဝဲသ့ၣ် မၤဝဲဒၣ်နီၣ်လဲၤဖးဒိၣ်တကုာ်နီၤ, စီၤပၤဖိခွါန့ၣ် သဲးသ့ၣ်ဒီးဖိၣ်ဃဲခိၣ်သၣ်ခံဘၣ်အူန့ၣ် ဖိၣ်ဃဲန့ၣ်လီၤရံးဖဲန့ၣ်နီၤ. ဖိၣ်ဃဲတနီၣ်သးအါနီၤ, သနာ်က့ကွၢ်တၢ်ဖျါကဒုကဒု. ဖိၣ်ဃဲဆိကမိၣ် မတၤဂၤသ့ၣ်တဖၣ်လဲၣ်, ဖိၣ်ဃဲစံးဝဲ မၤယဲၢ်ဘၣ်ဆိနီၤ, နဒုးန့ၣ်ကဲမတၤဂၤလဲၣ်နီၤ, ဟဲဝဲနုာ်လၢဟံၣ်ပူၤ ဟဲမၤတၢ်မနုၤလဲၣ်. အဝဲသ့ၣ်န့ၣ်တဲဆၢဘၣ်နီၤ. ဖဲန့ၣ်အဝဲသ့ၣ်န့ၣ် ဖျီၣ်ဘၢခိၣ်မၤဘၢမဲာ်သၣ်မနုၤဒီး ကွၢ်နီၣ်ဝဲသ့ၣ်တဘၣ်ဘၣ်. စီၤပၤဖိခွါန့ၣ် လဲၤအီၤလၢဖိၣ်ဃဲအအိၣ်ဒီး ဖီၣ်တံၢ်ထီၣ်ဝဲဒၣ်ဖိၣ်ဃဲအသးနၢဘၣ်န့ၣ် ဘီၣ်လီၤဝဲဒၣ် အမဲာ်သၣ်လီၤတဲ နကွၢ်နီၣ်ယၤဘၣ်ဒံးဧါ. လၢမုၢ်ဆါဂ့ၤ ယဟဲဃ့ပှ့ၤနကျီၢ် နတဆါန့ၢ်ယၤဘၣ်နီၤ. အဃိန့ၣ် နသ့ၣ်ညါလံမ့ၢ်ဧါ ယၤန့ၣ်ယကဲမတၤဂၤလဲၣ်. စီၤပၤဖိခွါန့ၣ်တဲဖိၣ်ဃဲန့ၣ်လီၤ. ဖိၣ်ဃဲန့ၣ်ကွၢ်လီၤထံဂၤသ့ၣ်ညါလံ. ဝံၤလီၤန့ၣ် အပျဲၢ်အိၣ်တဂၤလဲၤဟံးထီၣ်ဝဲဒၣ် ဆီဖးကိၢ်ကိၢ်တဘ့ၣ်န့ၣ်နီၤ. ဖိၣ်ဃဲဆီဖါတဘ့ၣ်န့ၣ် လဲၤဟံးထီၣ်ဖိၣ်ဃဲဆီဖါလီၤစံးဝဲဒၣ် စီၤပၤဖိခွါတဲဝဲ ဝဲသရၣ်ဖးဒိၣ်, ဒီးဆီဖါကိၢ်ကိၢ်တဘ့ၣ်မၤယါလီၤ. အဟဲကၠီၤလၢဒ်တဝဲ ယကမၤဆဲးဖိၣ်ဃဲဒ်နီၤ. ဖါတံၢ်တဂၤနာ်က့ၣ်တဘၢဘၢနီၤ. အဝဲဖီၣ်ထီၣ်ဝဲဒၣ်ဖိၣ်ဃဲအဆီဖါတဘ့ၣ်န့ၣ်လီၤ, သွဲၣ်ဝဲဒၣ်ကိာ်ဘိလီၤ မၤသံဝဲဒၣ်လၢဖိၣ်ဃဲမဲာ်ညါန့ၣ်လီၤနီၤ. အိၣ်ဖဲန့ၣ်ဂၤဖိၣ်ဃဲသးဘၣ်ဒိရၣ်နီၤ. ဝံၤလီၤန့ၣ်ကွံာ်လီၤဝဲဒၣ်လၢဖိၣ်ဃဲအကပၤ. မ့မ့ၢ်လၢအကျီၢ်ဖါဖးဒိၣ်ဒုန့ၣ် အဝဲသ့ၣ်အီၣ်ဟုၣ်ဝဲလီၤက့ၤကၠီၤဝဲဒၣ် သနာ်က့တချုးလၢက့ၤဘၣ်အခါန့ၣ် အဝဲသဲးဝဲဒၣ်ဖိၣ်ဃဲခါက့ၤလၢပပၢထံန့ၣ် ဖိၣ်ဃဲန့ၣ်လီၤရံးဝဲဒၣ်ဖဲန့ၣ်လီၤနီၤ. ဝံၤလီၤန့ၣ် စီၤပၤဖိခွါဒီးအပျဲၢ်သ့ၣ်တဖၣ်နီၣ်ထီၣ်ဖိၣ်ဃဲကျီၢ် ဒၢးထီၣ်ဖိၣ်ဃဲကျီၢ်ဝံၤလီၤန့ၣ်နီၤ က့ၤနီၣ်ဝဲဒၣ်လံ. အိၣ် မ့မ့ၢ်လၢဖိၣ်ဃဲဒ်ဖဲန့ၣ်အခါ ကစၢ်ခိၣ်သၣ်အံၤတူၢ်ယူၤနါတူၢ်ယူၤနီၤ ထးခိၣ်သ့ၣ်သူၣ်လီၤဝဲမၤဒၢးပျဲရၣ်နီၤ. အကစၢ်န့ၣ် ဖီၣ်အုၣ်ထီၣ်ဝဲဒၣ်ဒီးဆီဖါကိၢ်ကိၢ်တဘ့ၣ်န့ၣ် အကစၢ်န့ၣ်ဟီၣ်ညါန့ၣ်နီၤ. ဘၣ်မနုၤဃိလဲၣ်န့ၣ် ဆီဖါတဘ့ၣ်တလီၤဆီဒီးကဲဝဲဒၣ်အဒီပုၢ်ဝဲၢ်ခွါတဂၤဘၣ်န့ၣ်လီၤ. မ့မ့ၢ်လၢအကျီၢ်တဝၤအီၣ်ဟုၣ်တၢ်လံ. ဖဲန့ၣ်အကစၢ်န့ၣ် အ့ၣ်တဃံးထီၣ်မဲာ်ညါန့ၣ်နီၤ ကွံာ်ထီၣ်ရၣ်. ဘၣ်မနုၤဃိလဲၣ်န့ၣ် လၢညါခါဖိၣ်ဃဲန့ၣ် ပမ့ၢ်တဲန့ၣ် အဖိသၣ်ခွါခါန့ၣ်နီၤ ပမ့ၢ်န့ၣ် အဒိၣ်ထီၣ်သီသီခါန့ၣ် ကဲဝဲဒၣ်ပှၤမၤသံတၢ်ဖိနီၢ်ကီၢ်န့ၣ်လီၤ. ပှၤအၢပှၤသီသ့ၣ်တဖၣ်န့ၣ် ဟဲငါဒီးပှၤမၢလဲၤမၤသံတၢ်ယါန့ၣ် ခဲကဲအအိၣ်ဘှံးအိၣ်သါ ဒီးဘုၣ်ဝဲဒၣ် ကျီၢ်ဖါဒီးဆီဖါတဘ့ၣ်အံၤဒီး ဆိကမိၣ်ဝဲဒၣ်လၢကသူၣ်ဝဲဒၣ်တၢ်အိၣ်မူယိယိဖိန့ၣ်လီၤနီၤ. တအဲၣ်ဒိးမၤအၢမၤသီတၢ် တအဲၣ်ဒိးမၤသံမၤပှၢ်တၢ်လၢၤဘၣ်. ဘၣ်ဆၣ်ဒီး ပျဲတုၤပှၤမၤဆိအီၤယဲဒီး ပှၤမၤဒၢးအီၤ ဒီးတကးဒံးဘၣ် ပှၤမၤသံဝဲဒၣ်ဆီဖါတဘ့ၣ်လၢအဲၣ်ဝဲဒၣ်ဒိၣ်ကတၢၢ်တထံဃီန့ၣ် မၤသးယါလီၤ. ဖိၣ်ဃဲန့ၣ်ပှံၤတဒၣ်လံနီၤ. ပှံၤတဒၣ်နီၤ ပၢၤသူၣ်ပၢၤသးတန့ၢ်ဘၣ်. ဖဲန့ၣ်ဝံၤအကစၢ်န့ၣ်နီၤ ဂဲၤဆၢထၢၣ်ဝဲဒၣ်ကယီကယီဒီး ကစၢ်န့ၣ် လဲၤထွါကွံာ်ဝဲဒၣ်တၢ်သွံၣ်နီၤ သွံၣ်န့ၣ်ပှဲၤပှဲၤမိၢ်ဝါဒီဂၤ လဲၤဆီတလဲဝဲဒၣ်ဆ့ကူဆ့ကၤ ဒီးထွါကွံာ်ဝဲဒၣ်မၤကဆှဲကဆှီဟံၣ် တၢ်ဟံၣ်လီၢ်လံၤဖီဃးလံနီၤ. မ့ၢ်တဲန့ၣ် ဟံၣ်လီၢ်လံၤဖီဃး အိၣ်လၢတၢ်သွံၣ်လီၤ နမၤကဆှီသ့ၣ်အဘျုးဖှိၣ်အိၣ်ဘၣ်မ့ၢ်ဧါ. သနာ်က့ကစၢ်န့ၣ်အဲၣ်ဟံၣ်ဃီဂ့ၤမး သနာ်က့ကစၢ်သးဘၣ်ဒိလၢ စီၤပၤဖိခွါန့ၣ် မၤသံဝဲဒၣ်ဆီတဘ့ၣ်အံၤ ဒီးအီၣ်ဟုၣ်ဝဲဒၣ်အကျီၢ်န့ၣ်လီၤ. လီၤန့ၣ် ကစၢ်န့ၣ်မၤကဆှဲကဆှီသးဝံၤလီၤ က့ၤဝဲနုာ်လီၤဝဲဒၣ်လၢ အဟံၣ်အခါဆံးဆံးဖိတဖျၢၣ်ပူၤန့ၣ် န့ၣ်အိၣ်ဝဲဒၣ်ဒီးဒီဖးထီတဘ့ၣ် ဒီးချံၣ်တခိၣ်နီၤ. အဝဲဟံးထီၣ်ဝဲဒၣ်အချံၣ် ဒီးဒီဖးထီတဘ့ၣ်န့ၣ် ဝံၤလီၤန့ၣ် ဘိၣ်ဘံထီၣ်ဝဲဒၣ်မူမူနီၢ်နီၢ်ဒီးဝံထီၣ်ဝဲဒၣ်န့ၣ်လီၤနီၤ. ဆိကမိၣ်ဝဲဒၣ် ပှၤသ့ၣ်တဖၣ်အံၤဟဲမၤအၢမၤသီယၤကဲဝဲဒၣ်မတၤတဂၤလဲၣ်နီၤ. ဖဲန့ၣ် ဖိၣ်ဃဲန့ၣ် အသကိးအိၣ်ဒီဒူၣ်ဒီထၢနီၤ. လၢဂီၢ်န့ၣ် တၢ်ကီတၢ်ခဲတအိၣ်ဘၣ် လၢကလူၤဖီၣ်ဝဲဒၣ်စီၤပၤဖိခွါ ကလူၤဃုသ့ၣ်ညါဝဲဒၣ်အဂ့ၢ်အကျိၤ ကလူၤမၤသံဝဲဒၣ် တၢ်ကီတၢ်ခဲတအိၣ်ဘၣ်နီၤ. မ့မ့ၢ်လၢစီၤပၤဖိခွါဒီး ပျဲတုၤအဝဲန့ၢ်ထီၣ်ဝဲဒၣ် ဖိၣ်ဃဲကျီၢ်ဖါဖးဒိၣ်တဒုထံဃီန့ၣ်နီၤ. အဝဲလဲၤဝဲဒၣ်လၢသဝီတဖျၢၣ်အပူၤ လၢသဝီသးပှၢ်အအိၣ်န့ၣ် ဆိကမိၣ်ဝဲဒၣ်လၢ ကလဲၤဆါဝဲဒၣ်ကျီၢ်ဖါဖးဒိၣ်တဒုန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ပဆိကမိၣ်ဒၣ်ကျီၢ်ဖါဖးဒိၣ်တဒုဒ်မ့ၢ်လဲၤဆါဒီး ဘၣ်သ့ၣ်သ့ၣ် ကန့ၢ်စ့ဒီဒူၣ်. သနာ်က့အပျဲၢ်န့ၣ်တဲအီၤ, ဒီးသရၣ်ဖးဒိၣ်, နကျိၣ်နစ့အိၣ်တဘၢၣ်ဘၢၣ်လံ နကဆါဒီးအမၤကဲဝံၤအကျီၢ်ဖါဖးဒိၣ်တဒု နကွၢ်မးဒ်အနၢၤဒီးဂ့ၤ နဟးလူၤတဲာ်ဘျၢၣ်ဒီးသဝီလၢအဂၤတဖျၢၣ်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  နကန့ၢ်ဝဲဒၣ်စ့အါဒိၣ်န့ၢ်ဒ်န့ၣ် လဲၤဆါဒ်နီၤ. ပှၤစီၤပၤဖိခွါန့ၣ်ဆိကမိၣ်ထံအတကၠိလၢအဘၣ်မးနီၤ. ဝံၤလီၤန့ၣ် အဝဲဆိကမိၣ်ဝဲဒၣ်လၢ အသးပူၤ ယမ့ၢ်ဟးလူၤတဲာ်ဘျၢၣ်ဝဲဒၣ်ကျီၢ်ဖါတဒုဒုး ဘၣ်သ့ၣ်ပှၤကွၢ်နီၣ်ဝဲဒၣ်ကဘၣ်နၤဧၢနီၤ. အဃိန့ၣ် အဝဲကလဲၤမၤဆီတလဲဝဲဒၣ်လွဲၢ်လၢအဂၤတမံၤ ဒီးကလဲၤမၤဘၣ်ထီၣ်ဝဲဒၣ်. ဖဲန့ၣ်အခါ အဝဲတသ့ၣ်ညါကဘၣ်လဲၤမၤဝဲလီၤန့ၣ် အဝဲက့ၤကဒါဝဲဒၣ်လၢ အနိၢ်ကပၤအိၣ်ဒီးသဝီတဖျၢၣ်. ဖဲန့ၣ်သဝီသးပှၢ်အိၣ်တဂၤ, သဝီသးပှၢ်တဂၤအံၤန့ၣ်နီၤ ကဲဝဲဒၣ်ပှၤတဂၤလၢ ခိၣ်နူာ်ဖျဲးတၢ်ကူၣ်ဘၣ်ကူၣ်သ့အိၣ် ကလီၢ်မ့ၢ်ဂ့ၤ ပနၢ်မ့ၢ်ဂ့ၤ မဲာ်တဲးလဲးမ့ၢ်ဂ့ၤနီၤ နမ့ၢ်အဲၣ်ဒိးမၤထီၣ်အလွဲၢ်သူအလွဲၢ်လါမနုၤန့ၣ် အဝဲမၤဝဲဒၣ်သ့လၢကၠီနီၤ. ခီပညီပှၤကွၢ်နီၣ်တၢ်တဘၣ်လၢၤဘၣ်နီၤ, ဆီတလဲအသ့. ဒီးပှၤဟဲလၢအိၣ်ဒီဒူၣ် ပှၤဘၣ်နီၤအဲၣ်ဒိးဝဲဒၣ်လၢ အကျီၢ်န့ၣ်ကဲသူဒီဒု ဟဲမၤသူ, လိၣ်ဘၣ်ဝဲဒၣ်ကျီၢ်ဝါဒီဒုမၤဝါ, ဟဲကၠီၤမဲာ်တဲးလဲးသၣ်မံညီထွံၣ်အပှဲၤပှဲၤနီၤ. ဖဲန့ၣ်အခါ စီၤပၤဖိခွါန့ၣ်လဲၤလၢအအိၣ်ဒီး သ့ၣ်ညါလိာ်သးဒီးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် စီၤပၤဖိခွါန့ၣ်ဆိကမိၣ်ဝဲဒၣ်လၢသဝီသးပှၢ်တဂၤအံၤကဲဝဲဒၣ်န့ၣ် စီၤပၤအပျဲၢ်. အဃိန့ၣ် အဝဲလဲၤန့ၣ် လဲၤလၢသဝီသးပှၢ်အအိၣ်န့ၣ်, ဝဲသဝီသးပှၢ်နီၤ. ဖဲန့ၣ်အဝဲနီၣ်ဒီးကျီၢ်ဖါဖးဒိၣ်တဒုလီၤ. သဝီသးပှၢ်န့ၣ် လီၤဂာ်လၢကသ့ၣ်ညါဝဲဒၣ်နၤ, သဝီသးပှၢ်တဂၤအံၤ ကျီၢ်ဖါဖးဒိၣ်တဒုန့ၣ် ကဲဝဲဒၣ်ဖိၣ်ဃဲအကျီၢ်ဖါနၤ. သဝီသးပှၢ်တဂၤအံၤသ့ၣ်ညါဖိၣ်ဃဲအဂ့ၢ်အကျိၤအံၤ. အဃိန့ၣ် အဝဲလဲၤအီၤလၢစီၤပၤဖိခွါအအိၣ်ဒီးစံးဝဲဒၣ်န့ၣ်လီၤ. ဒီးနဟဲဝဲနုာ်လီၤလၢယစဲဘူးဒီး နကဟဲမၤတၢ်မနုၤလီၤ. စီၤပၤဖိခွါတဲအီၤ, ယအဲၣ်ဒိးလၢယကျီၢ်ဖါတဒုအံၤ နမၤန့ၢ်ယၤအလွဲၢ်လၢအလွဲၢ်ဂီၤဒ်နီၤ ဂီၤဒီဒုလီၤတဲဝဲ. ဒီးသဝီသးပှၢ်ကွၢ်လီၤဝဲဒၣ်ကျီၢ်ဖါတဒု, ဒီးလွဲၢ်ဃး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 နီၤ ဃးဝါဃးဝါန့ၣ်ဂ့ၤလံ. ဖဲန့ၣ်အဝဲကွၢ်လီၤသ့ၣ်ညါဝဲနၤ ဖိၣ်ဃဲအကျီၢ် အဃိန့ၣ်အဝဲစံးဝဲဒၣ် စီၤပၤဖိခွါန့ၣ်လီၤ. ဖုပှၢ်ကံတဲဝဲ, ကျီၢ်ဖါဖးဒိၣ်တဒုန့ၣ် လဲၤမၤန့ၢ်ဖဲလဲၣ်. အီ တဲဝဲ ကျီၢ်ဖါဖးဒိၣ်တဒုန့ၣ် ယလဲၤမၤန့ၢ်ဖဲလဲၣ်န့ၣ် အဲၣ်ဒိးသ့ၣ်ညါဘၣ်သ့ၣ် ယလဲၤအီၣ်ဟုၣ်အသးနီၤ. စီၤပၤဖိခွါန့ၣ်နီၤ ကွၢ်မၤလီၤဆါမဲာ်တၢ်. ဖဲန့ၣ် သဝီသးပှၢ်စံး, နလဲၤအီၣ်ဟုၣ်န့ၣ်, တဲဝဲဒၣ်မ့ၢ် ယလဲၤအီၣ်ဟုၣ်တဲဝဲ. အကစၢ်မ့ၢ်နမၤသံအီၤယဲဧါ. အဝဲစံးဝဲဒၣ်သဝီသးပှၢ်န့ၣ်. စီၤပၤဖိခွါတဲအီၤ, အကစၢ် အကစၢ် ယမၤသံဘၣ်, ယမၤဒၢၣ်တထံၣ်ခံထံၣ်နီၤ, သနာ်က့ယမၤသံလၢအဆီဖါကိၢ်ကိးတဘ့ၣ်န့ၣ်အီၤတဲဝဲ. ပှၢ်ပျဲဒ်သဝီသးပှၢ်နၢ်ဟူဝဲဒၣ်လၢ စီၤပၤဖိခွါမၤသံဝဲဒၣ်နီၤ ဖိၣ်ဃဲအဆီဖါကိၢ်ကိးဒံးဒၣ်, သဝီသးပှၢ်သ့ၣ်ညါဝဲဒၣ်ဒိၣ်ကတၢၢ်. ဖိၣ်ဃဲန့ၣ်ကဲဝဲဒၣ် ပှၤမၤသံတၢ်ဖိ, ဒီးဆီဖါကိၢ်ကိးတဘ့ၣ် ကဲဝဲဒၣ်ဆီဖါကိၢ်ကိးတဘ့ၣ်လၢအဲၣ်ဝဲဒၣ်ဒိၣ်ကတၢၢ်, ဒီးပှၤတဂၤလၢ်လၢ်လၢမ့ၢ်မၤသံဝဲဒၣ်ဆီဖါကိၢ်ကိးဒီးမၤသးယါလီၤ, ကဘၣ်သံဒၣ်အီၤနီၤ, ဖိၣ်ဃဲကဘၣ်လူၤမၤသံအီၤဒၣ်, သ့ၣ်ညါဝဲဒၣ်လံ. အဃိန့ၣ် သဝီသးပှၢ်အံၤနီၢ်ဟးထီၣ်ကွံာ်ဝဲဒၣ် စီၤပၤဖိခွါတဂၤအံၤလၢအစဲဘူးန့ၣ်လီၤ. တဲဝဲဒၣ်, တဘၣ်ဟဲဝဲနုာ်လၢစဲဘူးဒီး ဟးထီၣ်က့ၤ, ယတမၤန့ၢ်နကျီၢ်တဒုအလွဲၢ်ဘၣ်တဲဝဲ, လ့ၤတက့ၤယတမၤဘၣ်, ဟးထီၣ်ကွံာ် ဟးထီၣ်ကွံာ်ခဲအံၤနီၤ, နတဲလၢနမၤသံအဆီဖါကိၢ်ကိးမ့ၢ်ဧါ. စီၤပၤဖိခွါတဲမ့ၢ်, အဃိန့ၣ်တလိၣ်ဟဲဝဲနုာ်. ဖဲန့ၣ်စီၤပၤဖိခွါန့ၣ်တသးမံဝဲဒၣ်ပှၤတဂၤအံၤဘၣ်နၤ, တသးမံဝဲဒၣ်သဝီသးပှၢ်, သဝီသးပှၢ်တဲဝဲ, နကဲန့ၣ်ယပၢ်ပျဲၢ်နီၤ, ယပၢ်န့ၣ်ကဲစီၤပၤ, ယမ့ၢ်မၢနၤနဘၣ်မၤသၢနီၤ. ပှၤဖဲန့ၣ်သဝီသးပှၢ်န့ၣ် ဃၣ်သးတဲဝဲ, နတဲယၤလဲၣ်, နတဲလၢ ယကဲန့ၣ်နပၢ်အပျဲၢ်, ဒီးနမၢယၤဒီးယဘၣ်မၤ. သဝီသးပှၢ်န့ၣ်စံး, အၢ မ့ၢ်ဝဲ, ဖိၣ်ဃဲ, စီၤပၤဖိခွါန့ၣ်ဒီး ပှၤ သဝီသးပှၢ်လဲၤအီၤထံဃီန့ၣ် သဲးဝဲဒၣ်စီၤပၤဖိခွါခါက့လၢပၢပၢန့ၣ်နီၤ, ရ့လိာ်သးဖဲန့ၣ်ပူၤ. ပှၤမ့မ့ၢ်လၢပျဲၢ်ဘီၣ်သ့ၣ်တဖၣ်န့ၣ်ဒုး ဆဲးထီၣ်ချံၣ်ထုးထီၣ်ဒီလၢကမၤသံဝဲဒၣ်သဝီသးပှၢ်နီၤ. သဝီသးပှၢ်တဲအီၤ, မၤသၢ, နသုမၤသံယၤသၢ, နသုဟဲဝဲနုာ်လၢယစဲဘူး ဒီးနသုအဲၣ်ဒိးမၤသံယၤ, မၤသံယၤခဲအံၤနီၤ, လၢန့ၣ်ဒုးတၢ်ဒီးဘူၣ်တၢ်နီၤ, နသုမၤသံမ့ၢ်ဘူၣ်နမၤသံသၢ, နသုမ့ၢ်အဲၣ်ဒိးဘျးန့ၣ်နီၤ. ပှၤစီၤပၤဖိခွါပျဲၢ်ဘီၣ်သ့ၣ်တဖၣ်ပျံၤတၢ်မၤသံယၤဒီးဘူၣ်နီၤ, မ့မ့ၢ်လၢစီၤပၤဖိခွါဝံၤဒီးရၣ်နီၤ, သ့ၣ်ညါဝဲဒၣ်လံဒၣ်, သဝီသးပှၢ်ဒီးပျဲၢ်ဘီၣ်အိၣ်ဒီဒူၣ်အံၤနီၤ, တကနၣ်ဃုာ်ဝဲဘၣ်, တဲဝဲဒၣ်တဘၣ်နီတမံၤဘၣ်, နတိၢ်နီၣ်ဃာ်အီၤ, နကဲန့ၣ် ယပၢ် အပျဲၢ်ဒီးယဟဲမၢနၤတမၤဘၣ်, ယကတဲပၠးလၢယပၢ်န့ၣ်နီၤ. ဖဲန့ၣ်သဝီသးပှၢ်တဲအီၤ ယတကဲန့ၢ်နပၢ်ပျဲၢ်ဘၣ်, ယတကဲန့ၢ်နပၢ်ပျဲၢ် နတလ့တက့ၤတကဲန့ၢ်နပၢ်ပျဲၢ်ဘၣ်, ယၤန့ၣ်ယမၤသကိးတၢ်နပၢ်ဟီနီၤ. ဝံၤလီၤန့ၣ် အဝဲနီၣ်ဟးထီၣ်ကွံာ်ဝဲဒၣ်စီၤပၤဖိခွါ, စီၤပၤဖိခွါနီၣ်ထီၣ်ကျီၢ်ဒီးပျဲၢ်ဘီၣ်သ့ၣ်တဖၣ်န့ၣ် လဲၤလီၤတဲဝဲ, ယဟဲမၤလၢနစဲဘူး နမၤန့ၢ်ဘၣ်ဆိ ယကလဲၤမၤစဲလၢအဂၤဒ်တဲဝဲ, ဟးထီၣ်ဝဲဒၣ်နီၤ. မ့မ့ၢ်လၢဖိၣ်ဃဲဒ်ပျဲတုၤအဝဲဟံးထီၣ်ဝဲဒၣ်အချံဒီးအဒီသ့ၣ်တဖၣ်န့ၣ်ဝံၤ, နီၢ်ကစၢ်န့ၣ်နီၤ, တၢ်ကဟး, ညီနုၢ်အဝဲမ့ၢ်ဟးလၢသဝီတဖျၢၣ်တဖျၢၣ်န့ၣ် ဟးဒၢးလၢကျီၢ်မ့ၢ်ဧါ, တဘျီညါအံၤ အကျီၢ်ဒီးပှၤအီၣ်ဟုၣ်တၢ်, အဆီဒီးပှၤမၤသံတၢ်ထံဃီန့ၣ်နီၤ, အဝဲမၤယါလီၤ. ဖိၣ်ဃဲန့ၣ်ဘၣ်ဟးလၢခီၣ်န့ၣ်, ဖိၣ်ဃဲသ့ၣ်ညါလံ, စီၤပၤဖိခွါန့ၣ် အီၣ်ဟုၣ်ဝဲဒၣ်ယကျီၢ်, ဒီးဒ်သိးဒီးပှၤသဝီဖိသ့ၣ်တဖၣ်အံၤ အသုတသ့ၣ်ညါဝဲဒၣ် ယကျီၢ်တဒုအံၤတဂ့ၤန့ၣ်နီၤ, စီၤပၤဖိခွါန့ၣ် ကဘၣ်လဲၤမၤဝဲဒၣ်လၢ သဝီသးပှၢ်တဂၤန့ၣ်အစဲဘူးဒၣ်ဟီ, လဲၤမၤဘၣ်ထီၣ်ဝဲဒၣ် ကျီၢ်တဒုအလွဲၢ်နီၤ. အဃိန့ၣ် ဖိၣ်ဃဲသ့ၣ်ညါတကဲလံဘၣ်နီၤ. ဖိၣ်ဃဲန့ၣ် လဲၤဝဲဒၣ်လၢသဝီတဖျၢၣ်န့ၣ်ပူၤဒီး လဲၤလၢသဝီသးပှၢ်အအိၣ်န့ၣ်လီၤ. ဖဲန့ၣ်အခါဘၣ်လၢသဝီသးပှၢ်န့ၣ်အိၣ်လၢစဲဘူးဒီး ပှၤတဘၣ်တမုာ်အါဘၣ်နၤဧၢ, တဘၣ်တမုာ်အါဘၣ်. ဝံၤဘျီန့ၣ် တကၠိၢ်ဖိ စီၤပၤအပျဲၢ်အိၣ်တဂၤ ဟဲတဲအီၤ, သဝီသးပှၢ်ဧၢ, ခဲအံၤန့ၣ် စီၤပၤမၢ နလဲၤလၢအအိၣ်ထံနၤ. ဖဲန့ၣ် သဝီသးပှၢ်ကျဲကျါလီၤဃိတရၣ်, ဂ့ၤလံဂ့ၤလံ ယကလဲၤလၢအအိၣ်ဒၣ်ဝဲ. သဝီသးပှၢ်န့ၣ် ဟးထီၣ်လၢသဝီချၢ လဲၤဝဲနုာ်လီၤဝဲဒၣ်လၢစီၤပၤနူၢ်ပူၤဒီး လဲၤဝဲဒၣ်လၢစီၤပၤအအိၣ်န့ၣ်လီၤ. မ့မ့ၢ်လၢစီၤပၤဒီး ပှၤဟဲတဲကျၢၤအီၤလၢသဝီသးပှၢ်ဒီး မၤဒၢၣ်အဖိခွါနၤဧၢ, မၤဒၢၣ်အဖိခွါ. မ့ၢ်လၢဖိခွါန့ၣ် လဲၤနီၣ်ထီၣ်ဖိၣ်ဃဲကျီၢ် လဲၤဝဲဒၣ်သဝီလၢအဂုၤအဂၤ ဆိကမိၣ်ဒၣ်လၢကလဲၤမၤဘၣ်ဝဲဒၣ်ကျီၢ်ဒုအလွဲၢ်နီၤ. ပျဲတုၤသဝီသးပှၢ်ဟဲဝဲဒၣ်တုၤလၢစီၤပၤမဲာ်ညါအခါန့ၣ် စီၤပၤန့ၣ်ကွၢ်လီၤ. စီၤပၤတဲအီၤ, သဝီသးပှၢ်, ယနၢ်ဟူလၢပှၤတဲယၤလၢနမၤဒၢၣ်ယဖိခွါမ့ၢ်ဧါဒီး, ဘၣ်မနုၤအဃိနဘၣ်မၤဒၢၣ်ယဖိခွါလဲၣ်. သဝီသးပှၢ်ကွၢ်ထီၣ်မဲာ်, အီ ဒီးမ့ၢ် ယမၤဒၢၣ်နဖိခွါ. ဘၣ်မနုၤဃိယမၤဒၢၣ်နဖိခွါလဲၣ် နအဲၣ်ဒိးသ့ၣ်ညါနီၤ. ဖဲန့ၣ် သဝီသးပှၢ်စံးစီၤပၤ, စီၤပၤတဲ, နတဲယၤဒ်, ဘၣ်မနုၤဃိနမၤဒၢၣ်ယဖိခွါလဲၣ်. အီ တၢ်ဂ့ၢ်တၢ်ကျိၤန့ၣ်ကဲအံၤ, စီၤပၤ နသ့ၣ်ညါဖိၣ်ဃဲမ့ၢ်ဧါ. စီၤပၤန့ၣ်တဲ, ဖိၣ်ဃဲန့ၣ် ဖိၣ်ဃဲယသ့ၣ်ညါဘၣ်လီၤ. နဖိခွါန့ၣ် လဲၤမၤဒၢၣ်ဖိၣ်ဃဲ, ဒီးတကးဒံးဘၣ်အီၣ်ဟုၣ်ဖိၣ်ဃဲအကျီၢ်, ဒီးဟဲလၢယစဲဘူး, ဒီးမၢဝဲဒၣ်ယမၤဘၣ်ထီၣ်န့ၢ်အကျီၢ်သ့ၣ်တဖၣ်န့ၣ်အလွဲၢ်, ဒီးတကးဒံးဘၣ် တၢ်လၢအရ့ဒိၣ်တခါန့ၣ်ဒုး မၤသံဝဲဒၣ်ဖိၣ်ဃဲအဆီဖါကိၢ်ကိၢ်န့ၣ်လီၤ. ပျဲတုၤစီၤပၤနၢ်ဟူဝဲဒၣ်ယဲန့ၣ် စီၤပၤကၠီထံသးလၢ ဘၣ်မနုၤဃိလဲၣ်န့ၣ် စီၤပၤန့ၣ်သ့ၣ်ညါဖိၣ်ဃဲအဂ့ၢ်အကျိၤအံၤမး, ဘၣ်တဘျီလၢညါခါန့ၣ် မၢဖိၣ်ဃဲလဲၤမၤသံပှၤဂုၤပှၤဂၤ, သ့ၣ်ညါဝဲဒၣ်လၢဖိၣ်ဃဲန့ၣ် ကဲပှၤမၤသံတၢ်ဖိ, ဒီးဆီဖါကိၢ်ကိၢ်တဘ့ၣ်န့ၣ်န့ၣ်နီၤ, ကဲဝဲဒၣ်ဆီဖါကိၢ်ကိၢ်တဘ့ၣ်လၢဖိၣ်ဃဲန့ၣ် အဲၣ်ဝဲဒၣ်ဒိၣ်ကတၢၢ်အဃိန့ၣ်, ပျဲတုၤအဖိခွါမၤသံတၢ်ဒီးမၤဒၢၣ်ဖိၣ်ဃဲဒီးတကးဒံးဘၣ်အီၣ်ဟုၣ်ပၠးဝဲဒၣ်ကျီၢ်ယဲထံဃီန့ၣ် မၤသးယါလီၤ. စီၤပၤတဲ နတဲယၤလဲၣ်, ယဖိခွါန့ၣ်လဲၤမၤဒၢၣ်ဖိၣ်ဃဲ ဒီးအီၣ်ဟုၣ်ကျီၢ်ဒီးတကးဒံးဘၣ်မၤသံဝဲဒၣ် အဆီဖါကိၢ်ကိၢ်, ထွံၣ်သံလံ တၢ်မၤလၢခိၣ်အံၤနီၤ စီၤပၤတဲဝဲ. စီၤပၤတဲသဝီသးပှၢ် က့ၤအီၤက့ၤအီၤ က့ၤဆူန့ၣ် တၢ်ဂ့ၢ်တၢ်ကျိၤလၢအအိၣ်တ့ၢ်လၢအဂၤသ့ၣ်တဖၣ်န့ၣ် ယကကွၢ်ရှဲဒၣ်ဝဲနီၤ. စီၤပၤန့ၣ် ပှၤနီၢ်ကစၢ်န့ၣ် သူၣ်ကိၢ်သးဂီၤဒၣ်လၢအဖိခွါအဂီၢ်လံနၤ တဘျီညါအံၤ ဘၣ်မနုၤဃိလဲၣ်န့ၣ်, လၢညါခါမၤသကိးတၢ်ဒီးဖိၣ်ဃဲသ့ၣ်ညါဝဲဒၣ်န့ၣ်လီၤ. ဖိၣ်ဃဲန့ၣ် ပမ့ၢ်တဲလၢတၢ်ကတိၤလၢာ်န့ၣ်နီၤ လီၤလီၤဂာ်ဝဲဒၣ်ဒ်သိးကဲဝဲဒၣ်စီၤပၤသကိးတဂၤအံၤလီၤ. သနာ်က့ခီဖျိလၢစီၤပၤမၢအီၤ, ဒီးခဲကဲအအိၣ်ဘှံးအိၣ်သါဒီးအဝဲတအဲၣ်ဒိးမၤသံတၢ်လၢၤဘၣ်. ဒီးပျဲတုၤအဖိခွါလဲၤမၤသံဝဲဒၣ် ဆီဖါကိၢ်ကိၢ်ယဲဒီး စီၤပၤဒ်တၢ်မၤအါလံ စီၤပၤသ့ၣ်ညါလီၤသးလံနီၤ. စီၤပၤသးတမုာ်နီတစဲးဘၣ်နီၤ. အဃိန့ၣ် စီၤပၤန့ၣ်မၢဝဲဒၣ်အပျဲၢ်အဘီၣ်န့ၣ် လဲၤဃုဝဲဒၣ်ဖိခွါ ဒီးတဲဝဲဒၣ် လဲၤကိးန့ၢ်ယဖိခွါန့ၣ် နသုမ့ၢ်ထံၣ်ဖိခွါန့ၣ် မၢဟဲက့ၤလၢယအိၣ်နီၤ. စီၤပၤသူၣ်ကိၢ်သးဂီၤဒၣ်လၢဖိခွါအဂီၢ်လံ. မ့မ့ၢ်လၢသဝီသးပှၢ် ပျဲတုၤအဝဲဟဲက့ၤတုၤလၢစဲပူၤထံဃီန့ၣ် အဝဲထံၣ်ဝဲဒၣ်လၢဖိၣ်ဃဲန့ၣ်ဆ့ၣ်နီၤဝဲဒၣ်လၢစဲပူၤန့ၣ်လီၤ. ဖိၣ်ဃဲန့ၣ်ဘိလီၤသ့ဃဲဃဲနီၤ. သဝီသးပှၢ်စံး, ဖိၣ်ဃဲ, ဖိၣ်ဃဲ နဒၣ်အံၤ နဟဲမၤတၢ်မနုၤလဲၣ်. ဖိၣ်ဃဲကွၢ်ဒီးသဝီသးပှၢ်မဲာ်, ဖိၣ်ဃဲတဲအီၤ, ယဟဲမၤတၢ်မနုၤလဲၣ်, နသ့ၣ်ညါလီၤမ့ၢ်ဧါ. ယကျီၢ်ဖါတဒုန့ၣ် နထံၣ်ဧါ အဝဲစံးသဝီသးပှၢ်. အီ သဝီသးပှၢ်တဲအီၤ, နကျီၢ်ဖါတဒုန့ၣ်ဒုးယထံၣ်ဝဲ, သနာ်က့ ယတမၤန့ၢ်အဝဲသ့ၣ်လွဲၢ်ဘၣ်. ဖိၣ်ဃဲစံး မတၤအီၣ်ဟုၣ်တၢ်ဂၤလဲၣ်. သဝီသးပှၢ်တဲအီၤ, ပှၤအီၣ်ဟုၣ်နကျီၢ်တဂၤန့ၣ် ကဲဝဲဒၣ်စီၤပၤဖိခွါန့ၣ်လီၤနီၤ. အိၣ်, ဖိၣ်ဃဲနၢ်ဟူလၢစီၤပၤဖိခွါထံဃီန့ၣ် ဖိၣ်ဃဲသးလၢနီၤ, ဖိၣ်ဃဲပှံၢ်လီၤဒၣ်. ဝံၤလီၤန့ၣ် ဖိၣ်ဃဲဘိလီၤန့ၣ် သဝီသးပှၢ်သံးတခွးဝဲသ့ၣ်ခံဂၤအီသံးဝံၤ သဝီသးပှၢ်စံးအီၤ, ဖိၣ်ဃဲ, မ့ၢ်န့ၣ်နကမၤယါလီၤခဲ. ဖိၣ်ဃဲကွၢ်ယၤန့ၣ်, ပှၤတဂၤလၢမၤသံယဆီဖါ, ပှၤတဂၤလၢအီၣ်ဟုၣ်ယကျီၢ်ဒီး ကဘၣ်သံန့ၣ်လီၤနီၤ. အဃိန့ၣ် ဖိၣ်ဃဲတဲဝဲဒၣ်, ဒ်လဲၣ်ဒ်လဲၣ် ယကဘၣ်မၤသံဝဲဒၣ် စီၤပၤဖိခွါန့ၣ်လီၤ. စံးဒီးသဝီသးပှၢ်ခဲအံၤ, နကသ့ၣ်အိၣ်ဒုဒုယၤနီၤ, ယလိၣ်ဘၣ်ကသ့ၣ်ဒုတဲဝဲ. သဝီသးပှၢ်စံး နကမၤမလီၤ, ဒီးလၢယကလဲၤတၢ်က့ၤတၢ်အဂီၢ်မးတဲဝဲ. စီၤပၤ, သဝီသးပှၢ်သ့ၣ်ညါဝဲဒၣ်လံနီၤ, ဖိၣ်ဃဲဃ့ဝဲဒၣ် ကသ့ၣ်တဒု လၢကလူၤဝဲဒၣ်စီၤပၤဖိခွါန့ၣ်လီၤ. အဃိန့ၣ် သဝီသးပှၢ်န့ၣ် ကိးထီၣ်ဝဲဒၣ်ပျဲၢ်တဂၤတဲဝဲဒၣ် လဲၤမူကသ့ၣ်ဖးဒိၣ်တဒု, ပှၤမူကသ့ၣ်လီၤန့ၣ် သဝီသးပှၢ်တဲဖိၣ်ဃဲတလိၣ်ဟ့ၣ်ယၤစ့နီၤ, ဘၣ်ဘၣ်တလိၣ်ပှ့ၤတဟ့ၣ်လီၤနၤကလီကလီလီၤနီၤ. ဘၣ်မနုၤလဲၣ် သဝီသးပှၢ်တဂၤကဲဝဲဒၣ် ဖိၣ်ဃဲအသကိးလၢမုာ်လိာ်သးဒိၣ်ကတၢၢ်တဂၤန့ၣ်လီၤ. လၢအပူၤကွံာ်န့ၣ် ဖိၣ်ဃဲမၤစၢၤဘၣ်အီၤဒီဒူၣ်ဒီထၢန့ၣ်လီၤနီၤ. အဃိန့ၣ် ပျဲတုၤဖိၣ်ဃဲန့ၢ်ထီၣ်ဝဲဒၣ်ကသ့ၣ်ထံဃီန့ၣ် ဖိၣ်ဃဲဝံထီၣ်ဝဲဒၣ်ချံ, လဲၤထီၣ်ဝဲဒၣ်ဒီဝံၤဒၢးထီၣ်ကသ့ၣ်လံနီၤ, လဲၤလံ. စဲလၢပှၤမၤထီၣ်ဝဲဒၣ်ကျီလွဲၢ်မဒုလွဲၢ်န့ၣ်နီၤ, ဖိၣ်ဃဲလဲၤကိးဖျၢၣ်ဒဲး, လူၤဃုဖီၣ်ဝဲဒၣ် စီၤပၤဖိခွါဒီးကလူၤမၤသံဝဲဒၣ်န့ၣ်လီၤ. ကက့ၤလူၤမၤအံၤန့ၢ်ဝဲဒၣ် အကျီၢ်ဖးဒိၣ်တဒုန့ၣ်နီၤ. မ့ၢ်လၢစီၤပၤဖိခွါတသ့ၣ်ညါအသးဒံးဘၣ်နီၤ. ပျဲတုၤထံၣ်ဝဲဒၣ်လၢအပၢ်အပျဲၢ်သ့ၣ်တဖၣ်န့ၣ်န့ၣ် ဟဲလၢအအိၣ်ဒီးဟဲတဲအီၤန့ၣ်လီၤ. စီၤပၤဖိခွါဧၢ, ခဲကဲအံၤနပၢ်န့ၣ် မၢက့ၤလၢနအိၣ်နီၤ, နၤနကဘၣ်က့ၤလၢနပၢ်အိၣ်, က့ၤခဲကဲအံၤ, နမ့ၢ်တက့ၤဘၣ်ဒီး ပကဘၣ်ဖီၣ်နၤလီၤနီၤ. တၢ်စီၤပၤဖိခွါတဂၤအံၤနာ်က့ၣ်ဒၣ်နီၤ, ဟးမၤတၢထီၣ်တၢလီၤတၢ်ဟးဃုအ့ၣ်လိာ်သးဒီးပှၤသဝီဖိအါမး. ဖဲန့ၣ်အခါ စီၤပၤဖိခွါတဲအီၤ အိၣ်ခ့ဂ့ၤလံ လၢဂီၤန့ၣ်ယကက့ၤဒၣ်ဝဲနီၤ. အဃိန့ၣ် စီၤပၤပျဲၢ်သ့ၣ်တဖၣ်န့ၣ်က့ၤ, ဒီးလၢခံတနံၤ စီၤပၤဖိခွါန့ၣ်ဆိကမိၣ်ပှၤ ကိးဘျီကိးဘျီဒီးယပၢ်တဂၤအံၤ ကိးထံၣ်အနီတဘျီတဘျီညါ မ့ၢ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီမဒုအိၣ်လဲၣ်နီၤ. အကစၢ်သးခုတၢ်နီၤ, ဟဲက့ၤလံ. ဟဲက့ၤဝဲနီၤလၢစီၤပၤနုာ်ပူၤဒီးလဲၤဝဲဒၣ်လၢစီၤပၤအအိၣ်န့ၣ်လီၤနီၤ. မ့ၢ်လၢစီၤပၤဒီးဖဲန့ၣ်အခါဘၣ်လၢ စီၤပၤန့ၣ်တဲအိၣ်သကိးတၢ်ဒီး စံးဘှီအံသမားတဂၤခံဂၤ လၢမၤသကိးတၢ်ဒီးစီၤပၤန့ၣ်နီၤ. စံးဘှီအံသမားသ့ၣ်တဖၣ်အံၤဒီး ဆ့ၣ်နီၤအီသံးအီမ့ၤဖဲစီၤပၤနုာ်ပူၤန့ၣ်လီၤ. အလီၢ်မဲာ်ညါန့ၣ် ပျဲတုၤစီၤပၤထံၣ်ဝဲဒၣ် ဖိခွါဟဲက့ၤထံဃီန့ၣ် ပှၢ်ဝဲဘိလီၤသံးခံခွးနီၤ, တဲဝဲဒၣ်ဖိခွါဟဲလၢပၢ်အိၣ်ဒံးနီၤ. ပှၤမ့ၢ်လၢဖိခွါဒီး ဟဲအီၤလၢအအိၣ်ထံဃီန့ၣ် စီၤပၤကွၢ်လီၤဖိခွါ ပှၢ်ကးဆ့ကူဆ့ကၤဆဲးလီၤသးဂ့ၤမးနီၤ. စီၤပၤတဲ ပှၢ်ဖိခွါတနံၤညါနဆဲးလီၤသးဂ့ၤဒၣ်လဲၣ်နီၤ. အါ ဘၣ်ဂ့ၤဝဲနီၤ ဖိခွါန့ၣ်တဲအီၤ, ဒီးပပၢ်သိၣ်လိဝဲလၢပဘၣ်ဆဲးလီၤသးယဲအံၤဒီး အပၢ်ဒုးအီသံးဝဲအီလီၤသံးဝံၤ, အပၢ်န့ၣ်လဲၤပာ်လီၤဝဲဒၣ်ထံခွးနီၤ, စီၤပၤပာ်လီၤထံခွးဝံၤ, စီၤပၤတဲအီၤ, မ့ၢ်နဆ့ကၤတဘ့ၣ်ဖးလီၤအဲၣ်ညါနီၤ. စီၤပၤဖီၣ်ထီၣ်ဝဲဒၣ်ဆ့ကၤဖဲ စီၤပၤသဲးဝဲဒၣ်ဖိခွါ အဟၢဖၢလၢပပၢထံန့ၣ်နီၤ, သံးလၢအီလီၤမုၢ်ဂၤခါန့ၣ် ဘီလီၤဝဲဒၣ်လဲၤကၠီ. စီၤပၤဖိခွါတဲ ပၢ်ဧၢ ဒီးနၤတဂၤအံၤ ဘၣ်မနုၤဃိနဘၣ်မၤဒၢၣ်ယၤ နဘၣ်ထိယၤယဲလဲၣ်နီၤ. စီၤပၤန့ၣ်တဲအီၤ နတသ့ၣ်ညါလီၤနသးဒံးဧါ. နအံၤနဟးမၤတၢထီၣ်တၢလီၤဒၣ်. တၢ်မၤလၢယမၢနမၤ နတမၤဘၣ်, တၢ်မၤလၢယမၢနတမၤတဂ့ၤန့ၣ်နမၤ, နသ့ၣ်ညါယၤနမၤတၢ်မနုၤလဲၣ်. ဖဲန့ၣ်စီၤပၤဖိခွါကၠီၣ်တံၢ်တၢ်လၢနီၤ. ဒီးပၢ်နတဲဒၣ်အံၤ ယဘၣ်နၢ်ပၢၢ်လၢယမၤတၢ်မလီၤ. လၢတနံၤတနံၤဒီးယဟးဒိၣ်ပျိၢ်ဒီး ယဟးလၢသဝီပူၤ ယဟးတဲာ်ဘျၢကျီ ယဟးလိာ်ကွဲယဲအံၤ, နတဲအခါအံၤတနၢ်ပၢၢ်လၢၤနီၤ. စီၤပၤတဲ နၤအံၤနၤနတသ့ၣ်ညါဒံးဘၣ်မ့ၢ်ဧါ. ခဲကဲန့ၣ် လဲၤအီၣ်ဟုၣ်ကျီၢ်တဒုမ့ၢ်ဧါတဲဝဲ. စီၤပၤဖိခွါန့ၣ် သ့ၣ်ညါဝဲလံ အီ ကျီၢ်တဒုန့ၣ်ဧါ. မ့ၢ်ယလဲၤအီၣ်ဟုၣ်ကျီၢ်တဒု, ကျီၢ်တဒုယၤကစၢ်န့ၣ် နသ့ၣ်ညါလီၤသးဒီးယၤ. စီၤပၤဖိခွါတဲအီၤ သ့ၣ်ညါဝဲလဲၣ်နီၤ, ကအဲၣ်ဝဲဒၣ်ဖါတံၢ်တဂၤ, ယဃ့ပှ့ၤကျီၢ်တဆါန့ၣ်ဧါ, အဃိန့ၣ် ယဘၣ်လဲၤအီၣ်ဟုၣ်ဝဲ. ဖဲန့ၣ်စီၤပၤန့ၣ်တဲအီၤ နလဲၤအီၣ်ဟုၣ်ပှၤကျီၢ်န့ၣ်ဂ့ၤလံ. သနာ်က့လၢနလဲၤမၤဒၢၣ်ကစၢ်ဒီးနမၤသံအဆီဖါဘၣ်လဲၣ်နီၤ. အိ စီၤပၤဖိခွါတဲအီၤ ဒီးဘၣ်လီၤအဆီဖါတဘ့ၣ်လီၤဒီး, မၤသံသ့ၣ်ဘၣ်နီတမံၤဘၣ်လဲၣ်. ဒီးဘၣ်မနုၤဃိယမၤသံလဲၣ်နသ့ၣ်ညါတဲဝဲပၢ်. ယအဲၣ်ဒိးမၤဆဲးအီၤမးတဲဝဲ. ယအဲၣ်ဒိးမၤကၢ်ယၤ အဲၣ်ဒိးမၤဆဲး အဲၣ်ဒိးသ့ၣ်ညါဝဲဒၣ်လၢယၤန့ၣ် ယကဲစီၤပၤဖိခွါ ယမၤတၢ်သ့ခဲလၢာ်. စီၤပၤဖိခွါန့ၣ် စီၤပၤန့ၣ်တဲအီၤ, တၢ်ဂ့ၢ်တခါအံၤန့ၣ်လီၤ ယအဲၣ်ဒိးတဲန့ၣ်, နအီၣ်ဟုၣ်ပှၤကျီၢ်, နမၤဒၢၣ်ပှၤကစၢ်, သနာ်က့လၢနလဲၤမၤဆဲးအီၤဒီးအဆီဖါတဘ့ၣ်န့ၣ် အဆီဖါတဘ့ၣ်န့ၣ် နသ့ၣ်ညါယၤရ့ဒိၣ်ထဲလဲၣ်. ပှၤတဂၤန့ၣ်ကဲဖိၣ်ဃဲလၢညါခါကဲဝဲဒၣ်, ပှၤတဂၤလၢမၤသကိးတၢ်ဒီးယၤလီၤ, ပှၤမၤသံတၢ်ဖိ, ပကိးမံၤလၢဖိၣ်ဃဲနီၤ တဲဝဲ. ကဲကဲ နမၤသံဝဲဒၣ်ဆီဖါတဘ့ၣ်လၢအဲၣ်ဝဲဒၣ်ဒိၣ်ကတၢၢ်အဃိန့ၣ်နီၤ, နကဘၣ်ဘျးတၢ်ဟီနီၤ, စီၤပၤန့ၣ်တဲဝဲဒၣ်ဖိခွါ. အဃိန့ၣ်ကတဲာ်ကတီၤဘၣ်နသးဘၣ်လံ. ပှၤမ့မ့ၢ်လၢစံးဘှါအံၤသမါသ့ၣ်တဖၣ်န့ၣ် နၢ်ဟူယဲထံဃီန့ၣ် ကၠီၣ်ထံသးလၢနီၤ, ပျံၤတၢ်ဖုးတၢ်လၢ အဝဲသ့ၣ်န့ၣ်လၢကမၤသကိးတၢ်ဒီးစီၤပၤန့ၣ် ပျံၤတၢ်ဖုးတၢ်လၢမၤသကိးတၢ်တဘူၣ်လၢၤဘၣ်ကနီၤ. ဝံၤလီၤန့ၣ် အဝဲတဲဝဲဒၣ်အပျဲၢ်, နသုကိးဂၤဒဲး, ကိးဒီးယဖိခွါ ဒီးလဲၤပာ်ခူသူၣ်အီၤလၢတၢ်လီၢ်တတီၤနီၤ. ဘၣ်မနုၤလဲၣ် သးဝဲဒၣ်လၢဖိၣ်ဃဲ မ့ၢ်သ့ၣ်ညါဒီးဖိၣ်ဃဲကလဲၤမၤဒၢၣ်ဒီးကလဲၤမၤသံအဝဲဒၣ်အဖိခွါနီၤ. စီၤပၤန့ၣ်နီၢ်ကစၢ်သ့ၣ်ညါလိာ်သးနီၤ, ဖိၣ်ဃဲဒီးမၤသံနီၢ်ကီၢ်လံ. အဃိန့ၣ် စီၤပၤန့ၣ်မၢဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် လဲၤပာ်ခူသူၣ်ဝဲဒၣ်အဖိခွါဝံၤ, မၢဝဲဒၣ်အပျဲၢ်ခံဂၤသၢဂၤလဲၤလၢ သဝီမ့ၢ်ထံၣ်ဝဲဒၣ်ဖိၣ်ဃဲ မၢဝဲဒၣ်ဖိၣ်ဃဲလၢအအိၣ်, ပှၤလဲၤပာ်ခူသူၣ် စီၤပၤဖိခွါဝံၤနီၤ, ဖိၣ်ဃဲန့ၣ် ဟးလူၤဃုတဘၣ်ဘၣ်နီၤ. ဖိၣ်ဃဲတိၢ်လိာ်သးလၢ စီၤပၤအပျဲၢ်အဘီၣ်ခံဂၤသၢဂၤဒီး စီၤပၤအပျဲၢ်အဘီၣ်သ့ၣ်တဖၣ်တဲဖိၣ်ဃဲန့ၣ်လီၤ. ဖိၣ်ဃဲဧၢ, ဘၣ်ပိာ်လီၤ ပှၤဃုနၤ. စီၤပၤအဲၣ်ဒိးထံၣ်လိာ်သးဒီးနၤ, အဲၣ်ဒိးတဲအိၣ်သကိးတၢ်ဒီးနၤ တဲဝဲ. ပှၤဒၣ်ဖိၣ်ဃဲတသ့ၣ်ညါဘၣ်လၢကဲလံနီၤ, လၢစီၤပၤန့ၣ် ကဘၣ်တဲအိၣ်သကိးတၢ်ဒီးအီၤဒၣ် တၢ်ဂ့ၢ်တၢ်ကျိၤတခါအံၤ. ဖိၣ်ဃဲဒၢးထီၣ်ကသ့ၣ်လၢဝဲန့ၣ်လၢစီၤပၤနုာ်ဒီးလဲၤလၢစီၤပၤအအိၣ်န့ၣ်လီၤ. ဖဲန့ၣ် စီၤပၤန့ၣ်တဲ ဖိၣ်ဃဲဧၢ, နကျီၢ်ဖးတဒုန့ၣ်ဒီး ယသးတမုာ်ဘၣ်နီၤ. ဒီးယဖိခွါန့ၣ် ကဲဝဲဒၣ်ပှၤတဂၤလၢလဲၤအီၣ်ဟုၣ်ဝဲဒၣ်နကျီၢ် မၤဒၢၣ်နၤ ဒီးမၤသံဝဲဒၣ်နဆီဖါတဘ့ၣ်န့ၣ်လီၤ. အဃိန့ၣ် ယဘၣ်ဃ့ဝံသးစူၤနၤနီၤ. စီၤပၤန့ၣ်တဲဖိၣ်ဃဲနီၤ. ဖိၣ်ဃဲဂုာ်ခိၣ်ဖိၣ်ဃဲတဲအီၤ နဃ့ဝံသးစူၤယၤန့ၣ်, နဃ့ဝံသးစူၤယၤ နဆၢမုၢ်ဝဲဒၣ်လၢ ယဆီဖါတဘ့ၣ်န့ၣ် ကဟဲက့ၤကတၢၢ်ထီၣ်န့ၣ်, ဒီးယကျီၢ်ဖးတဒုန့ၣ် ကဲအိၣ်ဖဲလဲၣ်ယတသ့ၣ်ညါဘၣ်. နဖိခွါဒီးနသိၣ်သီဒ်လဲၣ် နဖိၣ်ဃဲန့ၣ်ကး, နအဲၣ်ဒိးမၢလၢကဲထီၣ်ပှၤအၢပှၤသီဖိန့ၣ်. စီၤပၤန့ၣ်ဒီးတမ့ၢ်ယဲန့ၣ်ဘၣ်နီၤ, ယဖိခွါတဂၤအံၤန့ၣ် ယအဲၣ်အီၤဒိၣ်မး, ဒီးယအဲၣ်ဒိးလၢကဲပှၤအဂ့ၤသနာ်က့ ယသိၣ်သီတန့ၢ်ဘၣ်နီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ, မ့ၢ်မၢယက့ၤမၤဆၢနၤ ယဟ့ၣ်နၤတၢ်မနုၤလဲၣ် ယမၤသ့ခဲလၢာ်, သနာ်က့မၤသံယဖိခွါဘၣ်ဆိ. စီၤပၤန့ၣ်ဃ့ကညးဝဲဒၣ်ဖိၣ်ဃဲန့ၣ်လီၤနီၤ. တဲဝဲဒၣ်လၢမၤသံယဖိခွါဘၣ်ဆိ. ဖိၣ်ဃဲန့ၣ်တဲအီၤ, စီၤပၤ, နသ့ၣ်ညါလီၤမ့ၢ်ဧါ. အခဲကနံၣ်အံၤန့ၣ် ယတကဲဝဲဒၣ်ပှၤမၤသံတၢ်ဖိလၢၤဘၣ်. ဒီးယအိၣ်ဘှံးအိၣ်သါ ယအဲၣ်ဒိးသူဝဲဒၣ်ယတၢ်အိၣ်မူယိယိဖိလီၤ. သနာ်က့ အခဲလီၤဂာ်ဝဲဒၣ်လၢနဖိခွါန့ၣ်မၤကတၢၢ်ထီၣ်ယသးလၢသီတဘျီကဒီးန့ၣ်လီၤ. အဃိန့ၣ် ယဆီဖါတဘ့ၣ်လၢနဖိခွါမၤသံန့ၣ် အလုၢ်အပှ့ၤဒီး ယတဲနၤတသ့လၢၤဘၣ်နီၤ. အလုၢ်အပှ့ၤဒီး ယတဲနၤတဘၣ်လၢၤဘၣ် အလုၢ်အပှ့ၤဒိၣ်အံၤမး. ဒ်လဲၣ်ဂ့ၤ ဒ်လဲၣ်ဂ့ၤ ပှၤတဂၤလၢမၤသံဝဲဒၣ်ယဆီဖါန့ၣ်နီၤ ကဘၣ်သံပိာ်ဝဲဒၣ်ယဆီဖါခံန့ၣ်လီၤ. ဖိၣ်ဃဲန့ၣ်တဲဝဲဒၣ်စီၤပၤန့ၣ်လီၤနီၤ. ပှၤ စီၤပၤနၢ်ဟူယဲထံဃီန့ၣ် စီၤပၤကၠီၣ်ထံသးလၢ ဝံၤလီၤန့ၣ် ဖိၣ်ဃဲန့ၣ်ဃၣ်သးဒၢးထီၣ်ကသ့ၣ်ဒီးဟးထီၣ်ကွံာ်န့ၣ်, ဖိၣ်ဃဲတကနၣ်ဃုာ်စီၤပၤလီၤ. ပှၤတဘျီညါအံၤန့ၣ် စီၤပၤသ့ၣ်ညါလံ ဖိၣ်ဃဲဒီးကလူၤမၤသံဝဲဒၣ်ဖိခွါလီၤနီၤ. အဃိန့ၣ် အဝဲတဲဝဲဒၣ်ပျဲၢ်ဘီၣ်, ပျဲၢ်ဖိသ့ၣ်, နသုလဲၤလၢသဝီပူၤ, လဲၤဃုဝဲဒၣ်ပှၤမၤသံတၢ်ဖိလၢအမံၤဟူသၣ်ဖျါ, ဒီးဟဲက့ၤကိးလၢယအိၣ်ဒံး. ဘၣ်မနုၤဃိလဲၣ်န့ၣ် စီၤပၤန့ၣ် ကငါဝဲဒၣ်ပှၤမၤသံတၢ်ဖိတဖၣ်ဒီး မၢဝဲဒၣ်ပှၤမၤသံတၢ်ဖိတဖၣ် လူၤမၤသံဝဲဒၣ်ဖိၣ်ဃဲန့ၣ်လီၤနီၤ. ဖိၣ်ဃဲဒ်သ့ၣ်ညါတၢ်ကိၢ်တၢ်ဂီၤဘၣ် ဖိၣ်ဃဲနီၣ်ထီၣ်ကသ့ၣ်လဲၤလံနီၤ. လူၤဃုသ့ၣ်ညါဝဲဒၣ်စီၤပၤအဖိခွါန့ၣ် ပှၤလဲၤပာ်ခူသူၣ်ဝဲဒၣ်ဖဲလဲၣ်အိၣ်ဖဲလဲၣ်နီၤ. အလူၤဝဲဒၣ်သဝီတဖျၢၣ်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 န့ၣ်လီၤ. မ့မ့ၢ်လၢစီၤပၤပျဲၢ်ဘီၣ်သ့ၣ်တဖၣ်န့ၣ် လဲၤဝဲဒၣ်လၢသဝီအိၣ်ဒီးလဲၤဃုဝဲဒၣ်ပှၤမၤသံတၢ်ဖိ, ဒီးဖဲန့ၣ်ပှၤမၤသံတၢ်ဖိန့ၣ်အိၣ်တဘျုးဂၤညါနီၤ. ဟဲက့ၤကိးဒၣ်လၢစီၤပၤအိၣ်ဒီး စီၤပၤန့ၣ်ကွၢ်လီၤဝဲဒၣ်ပှၤမၤသံတၢ်ဖိတမုၢ် ကဲမိၤဆိဒီးအိၣ်ယံၤ ဟးလူၤခးဝဲဒၣ်ဖိအပိာ်မုၣ်ပိာ်မၢၤသ့ၣ်အိၣ်ဒီဒူၣ်နီၤ ကဲပှၤမၤသံတၢ်ဖိလဲၣ်လဲၣ်, လွံၢ်ဂၤယဲၢ်ဂၤန့ၣ်. စီၤပၤတဲပှၤမၤသံတၢ်ဖိသ့ၣ်တဖၣ်အံၤ, တနံၤညါအံၤ ဒီးဆူညါ ယကမၢနသုမၤသံဝဲဒၣ်ပှၤတဂၤ, ဒီးနသုမၤသံဝဲဒၣ်ပှၤတဂၤအံၤမ့ၢ်န့ၢ်န့ၣ် ယကဟ့ၣ်နသုထူလီၤ, ဒီးယကဟ့ၣ်နသုတၢ်လူၤတၢ်တီၤ, ဒီးဆၣ်ဖိကီၢ်ဖိလၢနသုအဲၣ်ဒိးန့ၢ်န့ၣ် နသုမၤန့ၢ်ခဲလၢာ်. ပှၤမၤသံတၢ်ဖိသ့ၣ်တဖၣ်ဒီးတဂၤဒီးအဲၣ်ဒိးန့ၢ်မ့ၢ်ဧါ, အဃိန့ၣ် ကးဝဲစီၤပၤမတၤတဂၤလဲၣ် တဲဝဲဒ်နီၤ. စီၤပၤတဲအီၤ, ပှၤတဂၤလၢယကမၢနသုလဲၤမၤသံန့ၣ်နီၤ, ကဲဝဲဒၣ်ဖိၣ်ဃဲန့ၣ်လီၤနီၤ. ပှၤပျဲတုၤပှၤမၤသံတၢ်ဖိသ့ၣ်တဖၣ်နၢ်ဟူဝဲဒၣ်လၢကဲဝဲဒၣ်ဖိၣ်ဃဲထံဃီန့ၣ်နီၤ, လီၤဂာ်လၢအဲၣ်ဒိးဃၣ်အသးလီၤ, တအဲၣ်ဒိးန့ၢ်ဝဲဒၣ်တၢ်ထူးတၢ်တီၤကျိၣ်ဖိစ့ဖိသ့ၣ်တဖၣ်န့ၣ်လၢၤဘၣ်နီၤ. ဘၣ်မနုၤဃိလဲၣ်န့ၣ် ပှၤမၤသံတၢ်ဖိသ့ၣ်တဖၣ်န့ၣ် သ့ၣ်ညါဖိၣ်ဃဲကိးဂၤဒဲးန့ၣ်လီၤ. ဖိၣ်ဃဲန့ၣ်ကဲပှၤမၤသံတၢ်ဖိအံၤလီၤလၢညါခါ. အဃိန့ၣ် တၢ်လၢနကမၤသံဝဲဒၣ်ဖိၣ်ဃဲန့ၣ် တမ့ၢ်တၢ်လၢညီဘၣ်နီၤ, အဝဲသ့ၣ်သ့ၣ်ညါဝဲဒၣ်. သနာ်က့တနီၤနီၤဒုး ဆိကမိၣ်သးပဘၣ်နီတမံၤလၢဖိၣ်ဃဲဒုးနီၤ, သ့ထဲလဲၣ်ထဲလဲၣ်သနာ်က့ ပမၤမ့ၢ်သံဒုး ပကန့ၢ်ဘၣ်ကျိၣ်စ့န့ၣ်လီၤ. အဃိန့ၣ် အဝဲသ့ၣ်န့ၣ် ကိးဂၤဒဲးန့ၣ် အၢၣ်လီၤဝဲဒၣ်လၢကမၤသံဝဲဒၣ်ဖိၣ်ဃဲ. ဝံၤလီၤန့ၣ် စီၤပၤန့ၣ် ဟ့ၣ်လီၤအဝဲသ့ၣ်ကသ့ၣ်ဂၤဒုးဂၤဒုး, ဘၣ်မနုၤဃိလဲၣ် သ့ၣ်ညါဝဲဒၣ်လၢ ဖိၣ်ဃဲန့ၣ်ဒၢးကသ့ၣ်အဃိန့ၣ် အဝဲသ့ၣ်စ့ၢ်ကီးဘၣ်ဒၢးကသ့ၣ်ဒီး ကဘၣ်လူၤမၤသံဖိၣ်ဃဲလီၤ. ဖဲန့ၣ်ပှၤမၤသံတၢ်ဖိတဖၣ်အံၤ န့ၢ်ထီၣ်ဝဲဒၣ်ကသ့ၣ်ထံဃီန့ၣ်နီၤ, နၤဒၢးထီၣ်ကသ့ၣ် ယၤဒၢးထီၣ်ကသ့ၣ်လီၤ လဲၤလံနီၤ, လူၤမၤသံဝဲဒၣ်ဖိၣ်ဃဲလံ. လၢအကျါန့ၣ် မိၤဆိတဂၤ, လၢညါခါန့ၣ်မုာ်လိာ်သးဒီးဖိၣ်ဃဲဒၣ်, ဝဲကဲပှၤတဂၤလၢခးချံၣ်သ့, ဖိၣ်ဃဲသိၣ်လိ, တချုးလၢအခးချံၣ်သ့ဘၣ်အခါန့ၣ်နီၤ, အဝဲဟးပိာ်လိာ်သးခံဒီးဖိၣ်ဃဲဒီးဖိၣ်ဃဲသိၣ်လိ, ဒီးအီၤစ့ၢ်ကီးမၤအီၣ်တၢ်ငါအံၤ, စီၤပၤမၢလီၤအံၤလီၤ အဝဲဒၢးထီၣ်ကသ့ၣ် တနၢ်ပၢၢ်ဝဲဒၣ်ဘၣ်နီၤ, ဘၣ်မနုၤဃိစီၤပၤန့ၣ် ဘၣ်မၢဝဲဒၣ်အဝဲသ့ၣ်န့ၣ် လူၤမၤသံဝဲဒၣ်ဖိၣ်ဃဲလဲၣ်. ဒီးဖိၣ်ဃဲဒီးစီၤပၤန့ၣ်သ့ၣ်ညါလီၤတမ့ၢ်အီၤ, ဖိၣ်ဃဲန့ၣ်တမ့ၢ်ဝဲဒၣ်ပှၤကလီကလးဘၣ်. တၢ်လၢနကမၤသံအီၤတညီဘၣ်, ဘၣ်မနုၤဃိစီၤပၤန့ၣ်အဲၣ်ဒိးမၤသံဖိၣ်ဃဲလဲၣ်နၤ, အဝဲသ့ၣ်န့ၣ်သံကွၢ်လိာ်သး, ဒီးလၢခံကတၢၢ်သ့ၣ်ညါဝဲဒၣ်န့ၣ်လီၤ. အီ လီၢ်ခၢးဝဲစီၤပၤအဖိခွါန့ၣ် လဲၤမၤသံဝဲဒၣ်ဖိၣ်ဃဲအဆီဖါကိၢ်ကိၤ, အီၣ်ဃုာ်ဖိၣ်ဃဲအကျီၢ်, တၢ်မၤတခိၣ်ထွံၣ်သံလံနီၤ, အဝဲသ့ၣ်သ့ၣ်ညါဝဲ ဖိၣ်ဃဲဒုးတမ့ၢ်လၢကအိၣ်ဝဲဒၣ် ဂၢၢ်ဂၢၢ်ဒီးကအိၣ်ဃိဒိဘၣ်, ကဘၣ်လူၤမၤသံဝဲဒၣ်စီၤပၤအဖိခွါအဃိန့ၣ်နီၤ, စီၤပၤန့ၣ်သးအုးဝဲဒၣ်လၢအဖိခွါကသံအဃိန့ၣ် မၢဝဲဒၣ် ပှၤန့ၣ်လူၤမၤသံဝဲဒၣ်ဖိၣ်ဃဲန့ၣ်လီၤ. ပှၤ မ့ၢ်လၢဖိၣ်ဃဲဒီး အဝဲလဲၤဝဲဒၣ်သဝီတဖျၢၣ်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 န့ၣ်လီၤ. သနာ်က့လၢအလီၢ်ခံန့ၣ် ပှၤလူၤမၤသံတၢ်ဖိသ့ၣ်တဖၣ်န့ၣ် လူၤခံတဖိကွၢ်န့ၣ်လီၤနီၤ. လဲၤဝဲဒၣ်လၢသဝီတဖျၢၣ်ဒီး ပှၤမၤသံတၢ်ဖိသ့ၣ်တဖၣ်န့ၣ် စံးလံ, နသုထံၣ်ဖိၣ်ဃဲယဲဧါနီၤ. တဲအီၤ ဖိၣ်ဃဲမၤဟးဂ့ၤဟဲဖဲလီၤ, ဟဲစးဒၣ်လံလံ ပှၤလဲၤလီၤသဝီလၢအဂၤတဖျၢၣ်လံနီၤ. ဒီးလၢခံကတၢၢ်ဖိၣ်ဃဲန့ၣ် လဲၤဝဲဒၣ်ဘူးဒီးလၢသဝီလၢပှၤလဲၤပာ်ခူသူၣ်အီၤဝဲဒၣ် စီၤပၤအဖိခွါ သဝီအိၣ်တဖျၢၣ်နီၤ. ဖိၣ်ဃဲန့ၣ်လဲၤဘူးကတုၤလံ, သနာ်က့လၢအမဲာ်ညါန့ၣ်အိၣ်ဒီးသဝီလၢအဂၤတဖျၢၣ်, ဖိၣ်ဃဲန့ၣ်လဲၤအိၣ်ဘှံးအိၣ်သါဖဲန့ၣ်. ဖိၣ်ဃဲသ့ၣ်ညါလိာ်သးဒီး ပှၤဆါသ့ၣ်ဖိဖဲန့ၣ်တဂၤ, ပှၤဆါသ့ၣ်ဖိတဂၤအံၤအိၣ်ဝဲဒၣ်ဒီးအစဲးဖးဒိၣ်, ဒီးပှၤမ့ၢ်အဲၣ်ဒိးအိၣ်ဘှံးအိၣ်သါမံလၢအစဲးပူၤသ့ၣ်သ့လီၤနီၤ, လီၢ်မံလီၢ်ဂဲၤသ့ၣ်အိၣ်မူနီၤ. ဖိၣ်ဃဲန့ၣ်လဲၤဃ့အိၣ်ဘှံးအိၣ်သါဖဲန့ၣ်, သ့ၣ်စဲးကစၢ်တဂၤစံးဖိၣ်ဃဲဒီး ဖိၣ်ဃဲ နသဝီအိၣ်ဖးယံၤ နဟဲသ့ၣ်ဒ်လဲၣ် နဟဲမၤတၢ်မနုၤလဲၣ်နီၤ. တဲဝဲဒၣ်ဖိၣ်ဃဲ, ဖိၣ်ဃဲန့ၣ်တဲအီၤ သကိးဧၢနီၤ, ခဲခဲအံၤ နတနၢ်ဟူတၢ်ကစီၣ်ဒံးဧါ, လၢစီၤပၤအဖိခွါန့ၣ် အီၣ်ဟုၣ်ဝဲဒၣ်ယကျီၢ်ဒီးမၤသံယဆီဖါ. အိ တၢ်ဂ့ၢ်တၢ်ကျိၤတခါန့ၣ် ယနၢ်ဟူတဝဲ, ဖဲမဟါတနံၤခံနံၤ စီၤပၤအပျဲၢ်သ့ၣ်တဖၣ်န့ၣ် ဟဲဃုပှၤမၤသံတၢ်ဖိလၢကမၢဝဲဒၣ်လၢပှၤမၤသံတၢ်ဖိတဖၣ်လူၤမၤသံနၤမၢတဝဲ, စီၤပၤကဟ့ၣ်ကျိၣ်စ့ဒီဒူၣ်. ဖိၣ်ဃဲတဲ အိ ယၤန့ၣ်ဟီ, စီၤပၤအံၤမၤဒၣ်ဝဲနီၤ, မၤဒၣ်ဝဲတဘၣ်နီတမံၤဘၣ်. ဖိၣ်ဃဲတဲသ့ၣ်စဲးကစၢ်န့ၣ်လီၤ. တနၤညါအံၤ ဆိကမိၣ်ယကမံထီၣ်ဖဲအံၤနီၤ, တၢ်သ့ၣ်စဲးကစၢ်ဒီးမုာ်လိာ်သးဒီးဖိၣ်ဃဲဖးယံာ်လံနီၤ. တၢ်တဘၣ်နီတမံၤဘၣ် နမံ free လီၤနီၤ. ဒီးလၢမုၢ်နၤခါ ဆၢကတီၢ်ဖဲဖိၣ်ဃဲမံခါန့ၣ်နီၤ, ပှၤမၤသံတၢ်ဖိတနီၤ ဖိၣ်ဃဲန့ၣ်တသ့ၣ်ညါလိာ်သးဒီးဘၣ် ဟဲလၢသ့ၣ်စဲးပူၤ. ဖဲန့ၣ်ပိာ်မုၣ်အိၣ်တဂၤခံဂၤကဲပှၤမၤသံတၢ်ဖိန့ၣ်လီၤ. ကွၢ်ထံအဝဲဒၣ်ဖိၣ်ဃဲဘှဲဘှဲ မ့ၢ်လၢဖိၣ်ဃဲဒီး အဝဲဆ့ၣ်နီၤအီသံးခါန့ၣ်နီၤ, အဝဲကွၢ်ဒၣ်ပှၤဆိကမိၣ်ဝဲဒၣ် ဒီးမတၤကွၢ်ထံဂၤလဲၣ် ပိာ်မုၣ်ဒုး, ဖဲန့ၣ်ဖိၣ်ဃဲသ့ၣ်ညါလံနီၤ. လၢမုၢ်နၤခါ ဖိၣ်ဃဲန့ၣ်ဆဲးမံသးန့ၣ်လီၤ. ဖိၣ်ဃဲဆဲးမံသးလီၤ ဖိၣ်ဃဲမံနီၤလၢလီၢ်မံခိၣ်. ဖဲန့ၣ် ပှၤမၤသံတၢ်ဖိပိာ်မုၣ်ခံဂၤ ဟဲဝးခူသူၣ်လီၤဝဲဒၣ်လၢလီၢ်မံပူၤ ဆိကမိၣ်ဒၣ်လၢကမၤသံဖိၣ်ဃဲ. ဖဲန့ၣ်ခါဘၣ်လၢဖိၣ်ဃဲန့ၣ်နီၤ ဘံၣ်လီၤမဲာ်လီၤ နီၣ်ထီၣ်ဘၣ်အံၤဝဲဒၣ်လၢညါခါအတၢ်အိၣ်မူ, အအိၣ်မူန့ၣ်နီၤ, မၤသံမၤပှၢ်တၢ်ကဲပှၤမၤသံတၢ်ဖိ ဆၢကတီၢ်ဖဲန့ၣ်ခါ အနီၢ်ကစၢ်တပလီၢ်သးဘၣ်. ဒီးပိာ်မုၣ်ခံဂၤအံၤထုးထီၣ်ဝဲဒၣ်ဒီဒီနီၤ, ကမၤသံဝဲဒၣ်ဖိၣ်ဃဲန့ၣ်လီၤ. ဒီးလၢတၢ်ချၢ မိၤဆိတဂၤလၢညါခါကဲဝဲဒၣ်ဖိၣ်ဃဲသကိး ဖိၣ်ဃဲပျဲၢ်န့ၣ်လီၤနီၤ, လၢဖိၣ်ဃဲသိၣ်လိအခးချံၣ်တဂၤန့ၣ်, အဝဲထံၣ်ဝဲဒၣ်လၢပိာ်မုၣ်ခံဂၤကလဲၤမၤသံဖိၣ်ဃဲထံဃီန့ၣ်နီၤ, အဝဲဆဲးထီၣ်ဝဲဒၣ်ပျၢ်ဒီးခးဝဲဒၣ်ပိာ်မုၣ်လၢဝဲတဂၤန့ၣ်နီၤ. ချံၣ်န့ၣ်ဘၣ်ဝဲဒၣ်ပိာ်မုၣ်တဂၤန့ၣ် သးနၢၣ်ပှၢ်ဖဲဒီးပိာ်မုၣ်တဂၤန့ၣ် လီၤရံးဝဲန့ၣ်နီၤ လၢဝဲတဂၤန့ၣ် ဆိကမိၣ်ဒၣ်လၢကဟဲညိလီၤမၤသံဝဲဒၣ်ဖိၣ်ဃဲန့ၣ် ဖိၣ်ဃဲန့ၣ်နၢ်ဟူဒၣ်လၢပိာ်မုၣ်တဂၤန့ၣ် အကလုၢ်ထံဃီန့ၣ် ဖိၣ်ဃဲန့ၣ်ဃၣ်သးဒီး ပိာ်မုၣ်တဂၤန့ၣ်ကကျီထံဃီန့ၣ်နီၤ ဖိၣ်ဃဲန့ၣ်သဲးဝဲဒၣ်ပိာ်မုၣ်တဂၤန့ၣ် ခါက့ၣ်ဒီးပိာ်မုၣ်တဂၤန့ၣ်ရ့လိာ်ဝဲဒၣ်ဖဲန့ၣ်လီၤနီၤ. ဖိၣ်ဃဲန့ၣ်ကွၢ်ထံဃီ ဟ့ လၢန့ၣ်တဂၤဘၣ်ဒီး ပျၢ်ဖးဒိၣ်တဘိ, ဒီးလၢတဂၤရ့လိာ်သး လီၢ်ခၢပှၤသ့ၣ်တဖၣ်ကဲပှၤမၤသံတၢ်ဖိမးနီၤ. သနာ်က့မ့ၢ်ပှၤတဂၤလၢမၤစၢၤဖိၣ်ဃဲမုၢ်ဂၤဒုနီၤ, အနီၢ်ကစၢ်န့ၣ်နီၤ စံၣ်အိၣ်ခူသူၣ်လၢတၢ်ကပၤန့ၣ်လီၤ. ဖိၣ်ဃဲန့ၣ် ကိးထီၣ်ဝဲဒၣ်ပိာ်မုၣ်တဂၤအံၤဒီး လဲၤဝဲဒၣ်လၢသ့ၣ်ကစဲကစၢ်အအိၣ်န့ၣ်နီၤ, တဲဝဲဒၣ်, ဝဲသကိး, ပိာ်မုၣ်တဂၤကဲပှၤတဂၤလၢစီၤပၤမၢလီၤအီၤဒီးဟဲမၤသံယၤန့ၣ်လီၤ. ကဲကဲလံ, ယဖီၣ်စၢၤတ့ၢ်အစုဒ့ခီၣ်ဒ့လံ, ယဟ့ၣ်လီၤန့ၢ်နၤ ကွၢ်လၢနအဲၣ်ဒိးမၤန့ၣ်လီၤ. ပှၤမ့ၢ်လၢသ့ၣ်ကစဲကစၢ်တၢ်တၢ်, အဖိမါတအိၣ်ဒံးမ့ၢ်ဧါ, ဆိကမိၣ်ဘၣ်ပိာ်လၢဝဲ ယကပာ်ကဲနၤလၢယမါထံနီၤ. ပှၤ ဖိၣ်ဃဲန့ၣ်တဲအီၤ, တနၤညါအံၤဒ်တပ့ၢ်လၢၤဘၣ် ယကဘၣ်လဲၤတၢ်လီၤ. ယမံမံဖဲဒ်ပှၤမၤသံတၢ်ဖိအိၣ်ဒံးတဘျုးဂၤဒံး ဘၣ်သ့ၣ်သ့ၣ်ကဟဲ, အဃိန့ၣ်နၤစ့ၢ်ကီးပလီၢ်သးနီၤ တဲဝဲဒၣ်သ့ၣ်ကစဲကစၢ်နီၤ. ဝံၤလီၤန့ၣ်ဖိၣ်ဃဲန့ၣ် ဝံထီၣ်ဝဲဒၣ်တၢ်ဖိတၢ်လံၤ, ဒၢးထီၣ်ကသ့ၣ်လဲၤလီၤလံနီၤ. ပှၤ မ့မ့ၢ်လၢစီၤပၤဒီး စံးဝဲဒၣ်ပျဲၢ်ဘီၣ်လံ မၤသးဒ်လဲၣ် နသုနၢ်ဟူတၢ်ကစီၣ်ဒ်လဲၣ်နၤ, ကဲယဖိခွါန့ၣ်အိၣ်ဆူၣ်အိၣ်ချ့လီၤမ့ၢ်ဧါ. စီၤပၤပျဲၢ်ဘီၣ်သ့ၣ်တဖၣ်န့ၣ်တဲဝဲဒၣ် မ့ၢ်စီၤပၤ, ခဲကနံၣ်အံၤန့ၣ် နပျဲၢ်နဘီၣ်ကွၢ်ထွဲဝဲဒၣ်နဖိခွါမုၢ်နီၢ်လီၤ. နဖိခွါတဘၣ်နီတမံၤဘၣ်နီၤ. ဒီးမ့မ့ၢ်လၢပှၤမၤသံတၢ်ဖိသ့ၣ်တဖၣ်န့ၣ်မး, လူၤမၤသံဖိၣ်ဃဲလဲၤတုၤဖဲလဲၣ်တဲဝဲ. အီ တၢ်ဂ့ၢ်တၢ်ကျိၤတခါန့ၣ်အီၤ, ဒီးယနၢ်ဟူတၢ်ကစီၣ်, ခဲကနံၣ်အံၤဝဲသ့ၣ်ဒၢးထီၣ်ကသ့ၣ်လဲၤဝဲဒၣ်သဝီလၢအဂၤတဖျၢၣ်, တိၢ်လိာ်သးဒီးဖိၣ်ဃဲလံ, မ့ၢ်မၤဖိၣ်ဃဲသံယၤတသံယၤသ့ၣ်ညါဒံးဘၣ်တဲဝဲ, ဘၣ်အိၣ်ခိးကနၣ်တၢ်ကစီၣ်နီၤ. စီၤပၤတမံတန့ၢ်ဂ့ၤတန့ၢ်ဘၣ်. တဘျီညါအံၤ စီၤပၤန့ၣ်ဒၢးထီၣ်ဝဲဒၣ်ကသ့ၣ်လၢကစၢ်ကိးဒဲးလီၤနီၤ, ကလဲၤဝဲဒၣ်လၢအဖိခွါအိၣ်, သးဝဲဒၣ်လၢဖိၣ်ဃဲလဲၤမ့ၢ်တုၤဒီး ဖိၣ်ဃဲကဘၣ်မၤသံတၢ်လီၤနီၤ. ပျဲၢ်ဘီၣ်သ့ၣ်တဖၣ်န့ၣ် မၤဖိၣ်ဃဲတပ့ၢ်ဘၣ်သ့ၣ်ညါဝဲ. အဃိန့ၣ် အနီၢ်ကစၢ်န့ၣ် သူၣ်ကိၢ်သးဂီၤတၢ်လၢအဖိခွါအဂီၢ်အဃိန့ၣ် မၤယါလီၤ. ဒၢးထီၣ်ဝဲဒၣ်ကသ့ၣ်ဒီးပျဲၢ်ဘီၣ်သ့ၣ်တဖၣ်လဲၤလံနီၤ, လၢသဝီတဖျၢၣ်လၢအပာ်ခူသူၣ်အီၤဒီးအဖိခွါန့ၣ်နီၤ. မ့ၢ်လၢဖိၣ်ဃဲဒီး အနီၢ်ကစၢ်န့ၣ် လူၤဃုဒ်သဝီလၢအဂုၤအဂၤန့ၣ်နီၤ. လူၤဃုဒၣ်မ့ၢ် စီၤပၤတဂၤလဲၤပာ်ခူသူၣ်ဖိခွါဖဲလဲၣ်နၤ. သနာ်က့ပျဲတုၤစီၤပၤ ဟဲဝဲဒၣ်တုၤလၢသ့ၣ်စဲတဖျၢၣ်န့ၣ်ဒီး ထံၣ်ဝဲဒၣ်လၢ သ့ၣ်စဲ အကစၢ်တဂၤဖီၣ်တံၢ်ဃာ်ဝဲဒၣ်ဒီး ပိာ်မုၣ်တဂၤ ဒီးပိာ်မုၣ်လၢဝဲတဂၤဒ်သံလံ. ဒီးစီၤပၤန့ၣ်စံးန့ၣ်လီၤ. ဝဲဖုပှၢ်ကၠံ ပိာ်မုၣ်တဂၤအံၤကဲပှၤမၤသံတၢ်ဖိဒီးနဖီၣ်တံၢ်ယၤဘၣ်လီၤ. အီ တဲဝဲဒၣ် တမ့ၢ်ယဖီၣ်တံၢ်ယၤဘၣ်တဲဝဲ. ဖဲမနၤဃုဖိၣ်ဃဲဟဲမံ ဒီးပှၤသ့ၣ်တဖၣ်ကဟဲမၤသံဖိၣ်ဃဲ, ဒီးဖိၣ်ဃဲမၤသံလၢန့ၣ်တဂၤ လၢတဂၤဖိၣ်ဃဲဖီၣ်တံၢ်ယၤဒီးပာ်တ့ၢ်န့ၢ်ယၤဖဲအံၤ. အီ ကန့ၣ်အီၤ စီၤပၤတဲ, ဒီးခဲအံၤမ့ၢ်ဖိၣ်ဃဲလဲၤဖဲလဲၣ်နသ့ၣ်ညါယၤ. အီ ဖိၣ်ဃဲန့ၣ်တဲဝဲ, ဖိၣ်ဃဲလဲၤဃုမၤသံနဖိခွါတဲဝဲစီၤပၤနီၤ, တဲဝဲလိၤလိၤလီၤ. ပှၤ စီၤပၤနၢ်ဟူယဲဒီး စီၤပၤပှံၢ်ထီၣ်ဒၣ်နီၤ. ဖဲန့ၣ်စီၤပၤန့ၣ် အဝဲလဲၤကွၢ်ဝဲဒၣ်ပိာ်မုၣ်တဂၤအံၤဒီး ထံၣ်ဝဲဒၣ်လၢပိာ်မုၣ်လၢဝဲတဂၤ ပှၤခးဘၣ်ဒီးပျၢ်ထံဃီန့ၣ် သ့ၣ်ညါဝဲဒၣ်လံနီၤ, ချံၣ်တဘိအံၤမတၤတဂၤချံၣ်လဲၣ်. အီ လီၢ်ခၢၣ်ဝဲမိၤဆိတဂၤအံၤ ယမၢမၤသံဖိၣ်ဃဲ, တမၤသံဖိၣ်ဃဲမးနီၤ. လီၢ်ခၢၣ်ဝဲယဟ့ၣ်လီၤကျိၣ်စ့သ့ၣ်တဖၣ်အံၤဘျုးဖှိၣ်တအိၣ်မး, က့ၤမၤစၢၤကဒါအံၤလၢဖိၣ်ဃဲ, မၤသံဝဲဒၣ်, ပှၤမၤသံတၢ်ဖိသ့ၣ်တဖၣ်လၢယမၢလီၤ. အါ ပှၤတဂၤဒ်သ့ၣ်စးဖီလၢဖၢခိၣ်လံနီၤ, တဘျီညါစီၤပၤသ့ၣ်ညါလံ. မိၤဆိတဂၤလၢမုာ်လိာ်သးဒီးဖိၣ်ဃဲ ကဲဝဲဒၣ်ဖိၣ်ဃဲပျဲလၢညါန့ၣ်နီၤ, ခဲကဲအံၤသ့ၣ်စးဖီလၢ စီၤပၤဖၢခိၣ် ဒီးက့ၤမၤစၢၤကဒါအံၤဝဲဒၣ် ဖိၣ်ဃဲ, အနီၢ်ကီၢ်န့ၣ် တမ့ၢ်သ့ၣ်စးဖီဘၣ်နီၤ. အဝဲတအဲၣ်ဒိးဝဲဒၣ်လၢပိာ်မုၣ်ခံဂၤန့ၣ်မၤသံဘၣ်, အဲၣ်ဒိးဝဲဒၣ်လၢအကစၢ်န့ၣ်မၤသံဝဲဒၣ်ဖိၣ်ဃဲဒီး လဲၤတဲဝဲဒၣ်စီၤပၤလၢယၤန့ၣ် ယမၤသံဝဲဒၣ်ဖိၣ်ဃဲ, ဒီးအဲၣ်ဒိးန့ၢ်ဘၣ်ဝဲဒၣ်ကျိၣ်စ့ယၤန့ၣ်လီၤနီၤ. သနာ်က့ဖိၣ်ဃဲန့ၣ်သ့ၣ်ညါဝဲ, ဒ်လဲၣ်ဒ်လဲၣ်အံၤ ပှၤတဂၤအံၤန့ၣ် တလိၣ်ဘၣ်ကျိၣ်စ့ဘၣ်နီၤ, တမၤသံယၤဘၣ်, ကဲဝဲဒၣ်ယပျဲၢ်န့ၣ် ဖိၣ်ဃဲတသိၣ်လိဘၣ်တၢ်မူမူနီၢ်နီၢ်လီၤနီၤ. အဃိန့ၣ် ပျဲတုၤစီၤပၤသ့ၣ်ညါယဲထံဃီန့ၣ်နီၤ, စီၤပၤန့ၣ်မၢပျဲၢ်ဘီၣ်လံ, လဲၤပျဲၢ်ဖိသ့ၣ်, နသုလဲၤဖီၣ်န့ၢ်မိၤဆိတဂၤအံၤဒံး, ယကစးကွၢ်သးမးဒ် ဘၣ်မနုၤဃိတမၤသံဖိၣ်ဃဲဘၣ်လဲၣ်နီၤ. ပှၤမ့ၢ်လၢဖိၣ်ဃဲဒုးနၢထီၣ်ဘၣ် စီၤပၤဖိခွါကၠိဒ်ကဲးလံ လဲၤဝဲဒၣ်တုၤလၢသဝီပူၤန့ၣ်လီၤနီၤ. ဖဲန့ၣ်လဲၤထံၣ်ဝဲဒၣ်ပှၤသဝီဖိသ့ၣ်တဖၣ်အိၣ်ညါဘှ့ၣ်ယုၢ်ဒၣ် တသီၣ်တသဲဘၣ်နီၤ. ဖိၣ်ဃဲသ့ၣ်ညါလံ စီၤပၤကဘၣ်ဟဲပာ်ခူသူၣ်ဝဲဒၣ် အဖိခွါလၢသဝီတဖျၢၣ်အံၤပူၤန့ၣ်လီၤ. ကွၢ်လၢတၢ်အိၣ်သးလၢပှၤသဝီဖိသ့ၣ်တဖၣ်အံၤသီၣ်တဘူၣ်အါဘၣ်နီၤ. ဖိၣ်ဃဲန့ၣ် ကတဲာ်ကတီၤထီၣ်ဘၣ်ဝဲဒၣ်အချံၣ် ဒီးအဒီတဘ့ၣ်န့ၣ်လံ. ဟးလူၤဃုဝဲဒၣ်လၢသဝီပူၤန့ၣ်လီၤ. ဖဲန့ၣ်ဟံၣ်ဒီဒူၣ်ဒီထၢနီၤ. မ့မ့ၢ်လၢစီၤပၤဒီးပျဲၢ်ဘီၣ်သ့ၣ်တဖၣ်အံၤ အဝဲဟးလူၤဃုဝဲဒၣ်မိၤဆိန့ၣ်တဘၣ်ဘၣ်နီၤ, လၢခံလဲၤဝဲဒၣ်လၢဟံၣ်န့ၣ်လီၤနီၤ. လဲၤဝဲဒၣ်လၢဟံၣ်ဒီးတထံၣ်ဝဲဒၣ်ယံၤဘၣ်. သနာ်က့ပျဲတုၤစီၤပၤန့ၣ် ဟးဃုဝဲဒၣ်မိၤဆိဒီးတဘၣ်ဘၣ်လီၤန့ၣ် ဆိကမိၣ်ဝဲဒၣ်ကလဲၤဆိဝဲယၤလၢဖိခွါအိၣ်ဒံး. ကဲကဲနီၢ်ကစၢ်တသ့ၣ်ညါဘၣ်နီၤ, ဖိၣ်ဃဲန့ၣ်လဲၤဝဲဒၣ်တုၤလၢ သဝီတဖျၢၣ်လၢအပာ်ခူသူၣ်အီၤဒီးဖိခွါလံ. ပျဲတုၤစီၤပၤဒီးပျဲဘီၣ်သ့ၣ်တဖၣ်ဟဲဝဲနုာ်လၢသဝီပူၤဒီးလဲၤဆ့ၣ်နီၤအိၣ်ဘှံးအိၣ်သါလၢသ့းစဲးဖးဒိၣ်တဖျၢၣ်ပူၤနီၤ. ဖဲန့ၣ်အခါထံၣ်ဝဲဒၣ်လၢ မိၤဆိတဂၤလၢအမၢလီၤဝဲဒၣ် လဲၤမၤသံဝဲဒၣ်ဖိၣ်ဃဲန့ၣ်လီၤ. စီၤပၤန့ၣ်ထံၣ်အီၤထံဃီန့ၣ် အီၤလီၢ်ခၢးဝဲဖုဘှဲၣ်ကံအိၣ်လ့ၣ်ဟီမၢနီၤ ဆ့ၣ်နီၤအီၣ်သ့း တဲဝဲဒၣ်ပျဲဘီၣ် ဝဲဒံၣ်ဂၤ သ့းစဲးတဖျၢၣ်အံၤ ယကလဲၤဝၢ်လီၤတၢ်ကိဒီး ယပျဲၢ်ခံဂၤသၢဂၤ. အပျဲၢ်ဘီၣ်လၢအဂၤသ့ၣ်တဖၣ်န့ၣ် ဝဲဒံၣ်ဂၤသ့းစဲးလၢကၠီ. မ့မ့ၢ်လၢစီၤပၤန့ၣ်နီၤ လဲၤဝဲဒၣ်ဒီးပျဲၢ်ခိၣ်ဆၢတဂၤခံဂၤ လဲၤဝၢ်လီၤဝဲဒၣ်လၢမိၤဆိတဂၤန့ၣ်အိၣ်န့ၣ်လီၤ. ပျဲတုၤမိၤဆိထံၣ်အီၤစီၤပၤလီၤဒီး ဟဲစီၤပၤဒီးနတၢ်န့ၣ်ဟဲပီၢ်လီၤယၤလီၤ. စီၤပၤတဲနတဘၣ်တဲအနီတမံၤဒီး နသ့ၣ်စးဖီလၢယဖၢခိၣ်မ့ၢ်ဧါ. ယမၢနမၤသံဖိၣ်ဃဲနတမၤသံဘၣ်လီၤ. ဖဲန့ၣ်မိၤဆိတဲအီၤ မၤသံယၤလဲၣ်, တၢ်တနၤန့ၣ်ဆိသးလၢယကမၤသံဒီး ပိာ်မုၣ်ခံဂၤဟဲမၤဘံဘူကၠီသၢယၤအဃိန့ၣ်နီၤ, ယမၤသံဆိလၢအဝဲသ့ၣ်အီၤ ဆိသးအံၤဖိၣ်ဃဲန့ၣ်အိၣ်လၢသဝီတဖျၢၣ်အပူၤလီၤ. ဟဲတုၤလံတဲဝဲ. အဃိန့ၣ် တနၤညါအံၤဆိယကမၤသံဖိၣ်ဃဲနီၤ. စီၤပၤန့ၣ်ဂ့ၤဂူာ်ဃိတရၣ်, တမ့ၢ်ယၤန့ၣ်ဘၣ်, တမ့ၢ်ယၤန့ၣ်ဘၣ်. နၤအံၤယမၢနၤ နတမၤဝဲဒၣ်ဒ်သိးယမၢနၤဘၣ်. အဃိန့ၣ် အဝဲမၢဝဲဒၣ်ပျဲၢ်ဘီၣ်န့ၣ် ဖီၣ်ကၢတံၢ်အမိၤဆိတဂၤအံၤဘျီန့ၣ်နီၤ, အဝဲမၤသံဝဲဒၣ်မိၤဆိတဂၤအံၤန့ၣ်လီၤ. ဝံၤလီၤန့ၣ်တဲပျဲၢ်ဘီၣ် လူၤဃုဒံး လၢသဝီပူၤ, ဖိၣ်ဃဲန့ၣ်အိၣ်ဖဲလဲၣ်နီၤ. ပှၢ်တဘျီညါပှၤလူၤဃုဖိၣ်ဃဲလံနၤဧၢ. မ့မ့ၢ်လၢဖိၣ်ဃဲန့ၣ်သ့ၣ်ညါဝဲဒၣ်လံနီၤ. စီၤပၤဒီးပျဲၢ်ဘီၣ်န့ၣ် ဟဲတုၤလၢသဝီပူၤလံ. ဖိၣ်ဃဲစံၣ်အိၣ်ခူသူၣ်, ဖဲဖိၣ်ဃဲစံၣ်အိၣ်ခူသူၣ်အခါန့ၣ်နီၤ, ဖိၣ်ဃဲထံၣ်ဝဲဒၣ်စီၤပၤပျဲၢ်သ့ၣ်တဖၣ် ဟးလူၤဃုဝဲဒၣ်ပှၤဟံၣ်တဖျၢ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 ၣ်နီၤ, ဟးလူၤစးဝဲဒၣ်. ဝံၤလီၤန့ၣ်ဖိၣ်ဃဲန့ၣ် လဲၤစံၣ်ဝဲနုာ်ဝဲဒၣ်လၢစဲးဖးဒိၣ် သ့းစဲးဖးဒိၣ်တဖျၢၣ်ပူၤဒီး အဝဲထံၣ်ဝဲဒၣ်လၢမိၤဆိတဂၤလၢ ညါခါအဝဲကဲဝဲဒၣ်ပျဲၢ်ဒီးသိၣ်လိတဂၤန့ၣ်နီၤ, ပှၤမၤသံအီၤ, ကွၢ်လီၤဘၣ်ပှၢ်ကစၢ်န့ၣ်သူၣ်တမုာ်သးတမုာ်နီတစဲးဘၣ်နီၤ. ဘၣ်မနုၤဃိလဲၣ်န့ၣ် မိၤဆိတဂၤအံၤန့ၣ်နီၤ ကဲဝဲဒၣ်ပှၤတဂၤလၢဖိၣ်ဃဲအဲၣ်ဝဲဒၣ်ဒိၣ်မး သိၣ်လိဘၣ်အီၤညီအံၤမုာ်လိာ်သးဂ့ၤမး, ဒီးတကးဒံးဘၣ်မၤစၢၤဝဲဒၣ်ဖိၣ်ဃဲတဘျီအံၤ မၤပူၤဖျဲးဖိၣ်ဃဲသးသမူတဘျီ, ဖိၣ်ဃဲသ့ၣ်ညါဝဲဒၣ်လၢစီၤပၤန့ၣ် မၢလီၤဒီးအတမၤဝဲဒၣ်ဒ်သိးစီၤပၤမၢအီၤဘၣ်အဃိန့ၣ် စီၤပၤမၤသံအီၤ. ဖိၣ်ဃဲလဲၤဆ့ၣ်နီၤလၢကပၤလီၤန့ၣ်နီၤ. ဖိၣ်ဃဲတဲအီၤ တဘၣ်နီတမံၤဘၣ်, နသံလံသနာ်က့နီၤ ပှၤတဂၤလၢမၤသံနၤန့ၣ် ယက့ၤမၤသံကၢ်အံၤဒၣ်ဝဲ. ဖိၣ်ဃဲန့ၣ်ကတဲာ်ကတီၤသးလံနီၤ ဖိၣ်ဃဲပူၣ်ယွၤရၣ် ဒီးလၢခံကတၢၢ်ဖိၣ်ဃဲလဲၤဝဲဒၣ်တုၤလၢအိၣ်ဝဲဒၣ်ဒီးဒဲဖးဒိၣ်တဖျၢၣ်နီၤ. ဖဲန့ၣ်အခါစီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ဝဲတံၢ်အဝဲဒၣ်ပှဲၤပှဲၤ ဖိၣ်ဃဲသ့ၣ်ညါလံလၢတၢ်ကိးပူၤန့ၣ် ဒဲတဖျၢၣ်ကိးပူၤန့ၣ် စီၤပၤဖိခွါကဘၣ်အိၣ်ဖဲန့ၣ်လီၤနီၤ. မ့မ့ၢ်လၢစီၤပၤဒီးပျဲၢ်ဘီၣ်လၢအဂုၤအဂၤသ့ၣ်တဖၣ်န့ၣ် လူၤဃုနီၤ, လူၤဃုဝဲဒၣ်လဲၤလိၤ တၢ်ဟံၣ်အိၣ်ဖျဲၣ်လၢကယၤကယၤနီၤ. ဖိၣ်ဃဲသ့ၣ်ညါဝဲဒၣ်ထံဃီန့ၣ် ဖိၣ်ဃဲန့ၣ်ဝၢ်လီၤလံနီၤ, ထုးထီၣ်ဒီဝဲန့ၣ် ဖိၣ်ဃဲဝၢ်လီၤကျီဝဲဒၣ်စီၤပၤပျဲၢ်လၢအိၣ်ခိးတၢ်ချၢသ့ၣ်တဖၣ်န့ၣ်သံလၢာ်ကၠီ. မ့မ့ၢ်လၢစီၤပၤဖိခွါလၢအိၣ်လၢတၢ်ကိးပူၤန့ၣ်နီၤ တသ့ၣ်ညါတၢ်ခိတၢ်ခံနီတမံၤဘၣ်နီၤ. အီသံးဒီးပျဲၢ်ဘီၣ်သ့ၣ်တဖၣ်န့ၣ် ပှၤသူၣ်ဝံသးစၢတၢ်ပှဲၤဒီးတၢ်သူၣ်ဝံသးညီနီၤ, အီၣ်ဘၣ်ဒီးကသံၣ်ကသီနီၤ. တဲဝဲဒၣ်ပျဲၢ်သ့ၣ်တဖၣ်န့ၣ်, သုသ့ၣ်ညါလံမ့ၢ်ဧါ ယခဲအံၤမၤသးယါလီၤ, ယတဲသုလံနီၤ, ယပၢ်န့ၣ်ကဲစီၤပၤ, နသုအိၣ်ဒီးယၤန့ၣ်တလိၣ်မၤတၢ်နီတမံၤဘၣ်နီၤ, အီၣ်မံၤအီၣ်မံၤလီၤ. အမၤအါထီၣ်သ့တကိးခံကိးနီၤ, မၢဝဲဒၣ်ပျဲၢ်သ့ၣ်တဖၣ်န့ၣ် အိးထီၣ်ဝဲဒၣ်သ့တကိးခံကိးဒီးဘိလီၤလံ အီထီၣ်လံ, တန့ၣ်တသ့ၣ်ညါယၤဘၣ်. လၢတၢ်ချၢန့ၣ်နီၤ, ဖိၣ်ဃဲန့ၣ်မၤသံဝဲဒၣ်ပျဲၢ်သ့ၣ်တဖၣ်လၢာ်ကၠီလံနီၤ လၢအိၣ်ခိးခိၣ်န့ၣ်, ဖိၣ်ဃဲဝၢ်လီၤလၢတၢ်ကိးပူၤန့ၣ်, ဖိၣ်ဃဲကွၢ်ဆီဒၣ်န့ၣ် ဖိၣ်ဃဲထံၣ်လံ စီၤပၤဖိခွါန့ၣ် ဆ့ၣ်နီၤအီသံးဒီးပျဲၢ်ခံဂၤသၢဂၤ ပျဲၢ်ခိၣ်ဆၢၣ်နီၤ, ပှၤခံဂၤသၢဂၤန့ၣ်လီၤနီၤ ကဲဝဲဒၣ်ပှၤသ့ၣ်တဖၣ်လၢ လဲၤဝဲနုာ်လီၤဝဲဒၣ်ဖိၣ်ဃဲဟံၣ်ပူၤဒီးမၤဒၢၣ်ဖိၣ်ဃဲ, အီၣ်ဟုၣ်ဖိၣ်ဃဲကျီၢ်ဒီးမၤသံဖိၣ်ဃဲဆီ, ဖိၣ်ဃဲ အီသဲးဖးဝဲဒၣ်တၢ်ဒုးကပၤထံဃီန့ၣ်နီၤ, ဖိၣ်ဃဲန့ၣ်ကျီသံဝဲဒၣ်စီၤပၤပျဲၢ်သ့ၣ်တဖၣ်န့ၣ်လၢာ်ကၠီ အိၣ်ထီၣ်ဝဲဒၣ်စီၤပၤဖိခွါန့ၣ်, စီၤပၤဖိခွါန့ၣ်တဲ, ဟ့ ဖါတံၢ်ဧၢနီၤ မၤသံယၤဘၣ်ဆိ မၤသံယၤဘၣ်ဆိနီၤ, နကျီၢ်မ့ၢ်ယၤ နကျီၢ်န့ၣ် ယစၢဘၣ်လၢတၢ်ကပၤန့ၣ် နမ့ၢ်အဲၣ်ဒိးက့ၤဟံးဟံးဆူၣ်န့ၣ်, သနာ်က့လၢနဆီဖါတဘ့ၣ်န့ၣ်ဒုး ယမၤသံနတၢ်ဒီးတမူအီၤတသ့ဘၣ်န့ၣ် ယသ့ၣ်ညါလံ. အဃိန့ၣ် နအဲၣ်ဒိးဃ့ယၤကျိၣ်စ့ထဲလဲၣ်, ယကဟ့ၣ်နၤခဲလၢာ်နီၤ, ယပၢ်န့ၣ်ကဲစီၤပၤ, ကျိၣ်စ့အိၣ်ဒီဒူၣ်တဝဲ. ပှၤဖိၣ်ဃဲန့ၣ်တဲအီၤ, နဆၢမုၢ်ဝဲဒၣ် နပၢ်ကဲစီၤပၤဘျီန့ၣ် နအဲၣ်ဒိးဟးမၤတၢ်မနုၤလဲၣ်မနုၤလဲၣ်မၤသ့, နကမၢပှၤသဝီဖိမၤတၢ်မနုၤလဲၣ်မၤသ့, နကမၤနၢၤဝဲဒၣ်, ဆၢမုၢ်လၢနမၤန့ၣ်သ့ခဲလၢာ်လီၤ. ယဆီဖါကိၣ်ကိးတဘ့ၣ်လၢနမၤသံန့ၣ်နီၤ, နတသ့ၣ်ညါအဂ့ၢ်အကျိၤဒံးဘၣ်, အလုၢ်အပှ့ၤထဲလဲၣ်, နကတီလဲလၢနသးသမူမးတလီၤတဝၢ်ဒံးဘၣ်နီၤ. ဖိၣ်ဃဲန့ၣ်တဲဝဲဒၣ်စီၤပၤဖိခွါန့ၣ်လီၤ. ဖဲန့ၣ်အခါစီၤပၤဖိခွါပျံၤတၢ်ထံဃီန့ၣ်နီၤ, မၤသံယၤဘၣ်ဆိအံၤ ဃ့ဝံသးစူၤနၤလီၤ မၤသံယၤဘၣ်ဆိအံၤ အဲၣ်ဒိးသံဒံးဘၣ်နီၤ, တဲဒၢကတၢၢ်န့ၣ်နီၤ. ဖိၣ်ဃဲန့ၣ်ထုးထီၣ်ဒီန့ၣ် သွဲဝဲဒၣ်စီၤပၤဖိခွါကိးန့ၣ် မၤသံထံၣ်ဃီန့ၣ်လီၤ. အအံၤန့ၣ်ကဲဝဲဒၣ် ယဆီဖါတဘ့ၣ်အဂီၢ်နီၤတဲဝဲ. ဖဲန့ၣ်ဖိၣ်ဃဲမၤသံဝဲဒၣ်စီၤပၤအဖိခွါပျဲၢ်ဘီၣ်သ့ၣ်တဖၣ်န့ၣ် လၢဒဲဖးဒိၣ်တဖျၢၣ်ပူၤန့ၣ်လဲၤကၠီ ဝံၤလီၤန့ၣ် ဖိၣ်ဃဲန့ၣ်လဲၤအိၣ်ခိးဒၣ်တၢ်ကပၤ ခိးကွၢ်နၤမးန့ၣ် စီၤပၤကဟဲယၤနီၤ. ဒီးမ့မ့ၢ်လၢစီၤပၤတသ့ၣ်ညါဒံးဘၣ် ခဲကဲန့ၣ် ဖိၣ်ဃဲမၤသံဖိခွါဝံၤလံနီၤ. ဝံၤလီၤန့ၣ် တဲဝဲဒၣ်ပျဲၢ်ဘီၣ်, ဒီးနသုဟးဃုနသုတထံၣ်နီတဂၤယၤ. ပှၤပျဲၢ်ဘီၣ်သ့ၣ်တဖၣ်န့ၣ်တဲအီၤ စီၤပၤဧၢ ပတထံၣ်ဘၣ်နၤ. ခဲကဲအံၤန့ၣ် ပှၤသဝီဖိသ့ၣ်တဖၣ်အံၤန့ၣ် တဲဝဲဒၣ်လၢ ဖိၣ်ဃဲန့ၣ်ဟဲဖဲအံၤ, သနာ်က့လဲၤဖဲလဲၣ်တသ့ၣ်ညါဘၣ် ယဆိကမိၣ်ဒီးပကဘၣ်ကရီလဲၤဆိလၢနဖိခွါအိၣ်အီၤ, ဘၣ်သ့ၣ်သ့ၣ်ခဲအံၤ ဖိၣ်ဃဲန့ၣ်လဲၤလၢနဖိခွါအိၣ်လံနီၤ. ပှၤစီၤပၤဒီးပျဲၢ်ဘီၣ်သ့ၣ်တဖၣ်န့ၣ် ကရီဒၢးထီၣ်ဝဲဒၣ် ကသ့ၣ်ထံၣ်ကီနီတကသ့ၣ်ဒီးလဲၤဝဲဒၣ်လၢဖိခွါအိၣ်န့ၣ်နီၤ. ဘၣ်ဆၣ်ဒီးဖဲအဝဲလဲၤဝဲဒၣ်အခါန့ၣ်နီၤ အဝဲထံၣ်ဝဲဒၣ် တၢ်တသီၣ်တသဲနီတမံၤလဲၣ်နီၤ. ဘၣ်ဆၣ်ဒီးဖဲကွၢ်ဝဲဒၣ်လၢဒဲကပၤထံဃီန့ၣ် အပျဲၢ်သ့ၣ်တဖၣ်န့ၣ်သံလၢာ်ကၠီနီၤ, လၢဟဲအိၣ်ခိးဝဲဒၣ်ဖိခွါန့ၣ်. ပှၤစီၤပၤန့ၣ်သ့ၣ်ညါလံ ဖိၣ်ဃဲကဘၣ်ဟဲလံနီၤ, ကစၢ်န့ၣ်ကရီလဲၤစံၣ်ဝါန့ၣ်လၢဟံၣ်ပူၤ ဆိကမိၣ်ဝဲဒၣ်လၢဖိခွါဒီး တသံဒံးဘၣ်နီၤ. မၤသးယါလီၤ ဖဲအဝဲလဲၤဝၢ်လီၤဝဲဒၣ်လၢတၢ်ကိးပူၤထံဃာ်န့ၣ်နီၤ, စီၤပၤန့ၣ်ထံၣ်ဝဲဒၣ်လၢ ဖိခွါန့ၣ်နီၤ ဖိၣ်ဃဲသွဲၣ်ဝဲဒၣ်ကီးဒၣ်သံဖဲတၢ်ခီၣ်ထံးန့ၣ်နီၤ. အိၣ် ဖဲန့ၣ်စီၤပၤန့ၣ်ဟီၣ်လံနၤဧၢ, ကစၢ်သူၣ်တမုာ်သးတမုာ်နီတစဲးဘၣ်နီၤ. မ့ၢ်ဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်မၤဘၣ်နီၤ, ကွၢ်လီၤဝဲဒၣ်ဖဲန့ၣ်တၢ်သွံၣ်လဲၤလဲၤနီၤ, စီၤပၤဖိခွါပျဲၢ်ခိၣ်ဆၢသၢဂၤလွံၢ်ဂၤန့ၣ်သံလၢာ်ကၠီ, အဝဲသ့ၣ်န့ၣ်ဆိကမိၣ်လီၤသး ဖိၣ်ဃဲတမ့ၢ်တၢ်ကလီကလးမုၢ်, ပှၤကညီဂၤလၢအဆံဆံဘျဲၣ်ဟဲမၤဝဲဒၣ်တဂၤသံလၢာ်ကၠီနီၤ. ဝၤစီၤပၤန့ၣ်အ့ၣ်တဃံးဒီးမဲာ်ထံဃီန့ၣ်နီၤ, တဲဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်လီၤ. လဲၤတဲပှၤသဝီဖိသ့ၣ်တဖၣ်န့ၣ်ကိးဂၤဒဲး, ပှၤမၤသံတၢ်ဖိသ့ၣ်တဖၣ်န့ၣ်မ့ၢ်ဂ့ၤ, ပှၤတဂၤလၢ်လၢမၤသံဝဲဒၣ်ဖိၣ်ဃဲမ့ၢ်န့ၢ်န့ၣ်, ယကဟ့ၣ်လီၤစ့လၢအဝဲသ့ၣ်လိၣ်ဘၣ်ဝဲဒၣ်တၢ်န့ၣ်လီၤ. အဲၣ်ဒိးန့ၢ်ဘၣ်ဝဲဒၣ်ဆံးအါလဲၣ်တဲယၤသ့နီၤ. ဝၤပျဲၢ်ဘီၣ်သ့ၣ်တဖၣ်န့ၣ်နီၤ လဲၤဝၢ်လၢသဝီပူၤဒီးကၠီညၣ်လီၤဝဲဒၣ်တဲဝဲဒၣ်လံ ပှၤတဂၤလၢ်လၢ်လၢမၤသံဝဲဒၣ်ဖိၣ်ဃဲမ့ၢ်န့ၢ်န့ၣ်နီၤ, မ့ၢ်သ့န့ၣ်, စီၤပၤကဟ့ၣ်အီၤတၢ်ထူးတၢ်တီၤဒ်သိးအဝဲသ့ၣ်လိၣ်ဘၣ်ဝဲဒၣ်တၢ်န့ၣ်လီၤ. ပှၤသဝီဖိတနီၤနၢ်ဟူထံဃီန့ၣ် တနီၤတကးဘူးတဘူၣ်ဘၣ် တနီၤတၢ်အီၣ်မးတအိၣ်ဒၣ်သံသနာ်က့အဘျုးဖှိၣ်တအိၣ်, ဟံးထီၣ်ဃဲၤဟံးထီၣ်ကွၢ်တဲဝဲဒၣ်ကလူၤမၤသံဖိၣ်ဃဲလီၤနီၤ. ပှၤဖဲန့ၣ်န့ၣ် ဖိၣ်ဃဲမံၤဟူသၣ်ဖျါထီၣ်လံနၤ, လၢသဝီတဖျၢၣ်တဖျၢၣ်နီၤ ပှၤလူၤတဲလိာ်သးလံ, ပှၤတဂၤလၢ်လၢ်လၢမၤသံဝဲဒၣ်ဖိၣ်ဃဲမ့ၢ်န့ၢ်န့ၣ်နီၤ, ကန့ၢ်ဘၣ်ဝဲဒၣ်စ့ဒ်သိးအဝဲသ့ၣ်လိၣ်ဘၣ်ဝဲဒၣ်တၢ်န့ၣ်လီၤ. မ့ၢ်လၢဖိၣ်ဃဲဒ်အိၣ်လၢတၢ်ကပၤန့ၣ် သ့ၣ်ညါဝဲဒၣ်လံ. လီၢ်ခၢဝဲစီၤပၤအံၤတပီၢ်ယၢ်လီၤက့ၤသးဒံးမးနီၤ, နဖိခွါ မၤဒၢၣ်ယၤအီၣ်ဟုၣ်ယကျီၢ် မၤသံယဆီဖါ, ဒီးယတဲနၤဝံၤလံ ပှၤတဂၤလၢ်လၢ်လၢ မ့ၢ်မၤသံဝဲဒၣ်ယဆီဖါန့ၣ် ကဘၣ်သံပိာ်ဝဲဒၣ်ယဆီဖါခံန့ၣ်လီၤ. ခဲကဲယသံဝံၤလံ. သနာ်က့န့ၣ်ဒီးပတုာ်ဘၣ် နမၢဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ် မၤသံယၤ လူၤမၤသံယၤ လီၢ်ခၢဝဲနၤအံၤကဲဟီမးနီၤ တဲဝဲဒၣ်. ဖိၣ်ဃဲန့ၣ်နီၤ, ဖိၣ်ဃဲကနၣ်ထံတၢ်ဃဲ, ဖိၣ်ဃဲသ့ၣ်ညါလံ. လၢခံတနံၤခံနံၤ စီၤပၤကဘၣ်က့ၤဝဲဒၣ်လၢနူၢ်ပူၤဒၣ်နီၤ. ဖဲန့ၣ်ဖိၣ်ဃဲန့ၣ်နီၣ်ထီၣ်ကသ့ၣ်ဒီးက့ၤဝဲဒၣ်လၢ ကစၢ်သဝီန့ၣ်, က့ၤအိၣ်ဘှံးအိၣ်သါ. မ့မ့ၢ်လၢစီၤပၤဒီး တဲဝဲဒၣ်ပျဲၢ်မၤသးယါလဲၣ်, နသုတဲကျၢၤဝဲဒၣ်ပှၤသဝီဖိဝံၤလံဧါ. ပျဲၢ်ဘီၣ်သ့ၣ်တဖၣ်န့ၣ်တဲဝဲဒၣ်စီၤပၤ မ့ၢ်ပတဲဝံၤလံ. ခဲကဲပှၤသဝီဖိဒိၣ်ဒီဒူၣ်ဒီထၢလီၤ, လၢအဲၣ်ဒိးမၤသံဝဲဒၣ်ဖိၣ်ဃဲ အဲၣ်ဒိးန့ၢ်ဝဲဒၣ်ကျိၣ်စ့နီၤ. ပှၤစီၤပၤသးခုတၢ်တဘျီညါအံၤ, စီၤပၤဆိကမိၣ်ဝဲဒၣ်သးပူၤဘၣ်ပိာ်လဲၣ်နီၤ. ဖိၣ်ဃဲ ဖိၣ်ဃဲကမၤတဘၢၣ်ဘၢၣ်ကစံၣ်ဖဲလဲၣ်တဘျီညါအံၤ ကွၢ်မးဒ်. ခဲကဲပှၤသဝီဖိအဂၤလၢကယၤကယၤလၢကထိကထိဒီး အဲၣ်ဒိးမၤသံနၤဒီး ယဆိကမိၣ်ဒီး နအိၣ်မူတယံာ်ဘၣ်နီၤ. သနာ်က့တသ့ၣ်ညါဝဲဒၣ်ဒံးဘၣ်. ခဲန့ၣ်ဖိၣ်ဃဲန့ၣ်က့ၤအိၣ်ဘှံးအိၣ်သါလၢဟံၣ်ပူၤလံနီၤ. မ့မ့ၢ်လၢဖိၣ်ဃဲသဝီပူၤဒီး မတဂၤမး တအဲၣ်ဒိးကဲပှၤမၤသံတၢ်ဖိဘၣ်နီၤ. နၢ်ဟူဝဲဒၣ်လၢစီၤပၤပျဲၢ်ဘီၣ်သ့ၣ်တဖၣ်န့ၣ် တဲနၤအံၤတဟူးတဂဲၤနီတဂၤဘၣ် အဝဲသ့ၣ်သ့ၣ်ညါဝဲဒၣ်န့ၣ်လီၤ. နမၤသံဖိၣ်ဃဲသနာ်က့နီၤ, စီၤပၤဟ့ၣ်နၤတၢ်ထူးတၢ်တီၤသ့ၣ်တဖၣ်န့ၣ် သနာ်က့လၢခံကတၢၢ်နၤစ့ၢ်ကီးနဘၣ်သံန့ၣ်လီၤ. ဒီးတချုးလၢနမၤသံဖိၣ်ဃဲဒံးဘၣ်အခါန့ၣ် ဘၣ်သ့ၣ်နကသံဆိလၢဖိၣ်ဃဲမဲာ်ညါနီၤ. အဝဲသ့ၣ်သ့ၣ်ညါလီၤဘၣ်သးလံ. အဃိန့ၣ်ဖိၣ်ဃဲသဝီပူၤန့ၣ်နီၤ, မတဂၤမးတအဲၣ်ဒိးကဲပှၤမၤသံတၢ်ဖိဘၣ်. မုၢ်လီၤသးလၢဖိၣ်ဃဲကိးဂၤဒဲး, ဖိၣ်ဃဲန့ၣ်နီၤ, လၢခံတနံၤအဝဲဒၢးထီၣ်ဝဲဒၣ်ကသ့ၣ်, လဲၤဝဲနုာ်လီၤဝဲဒၣ်လၢစီၤပၤနူၢ်ပူၤဒီး လဲၤဝဲလီၤအိၣ်ခူသူၣ်ဝဲဒၣ်လၢစီၤပၤအလီၢ်မံန့ၣ်လီၤ. ဖဲန့ၣ်အခါစီၤပၤပျဲၢ်ဘီၣ်လၢအိၣ်တၢ်ကိးန့ၣ်သ့ၣ်ညါနီတဂၤဘၣ်နီၤ. မ့မ့ၢ်လၢစီၤပၤဒီးပျဲၢ်အဲၣ်ဒိးတၢ်ဆၢကတီၢ်ဘၣ်ဒီး ဟဲက့ၤဒီးပျဲၢ်ဘီၣ်လံ ဒီးအီၣ်ဒူၣ်ဒီထၢနီၤ, ဟဲက့ၤဝဲနုာ်လီၤဝဲဒၣ်လၢနိၣ်ပူၤ, ဆိကမိၣ်ဝဲဒၣ်ခိးကွၢ်သးမးဒ်ယဲ, လၢဂီၤ ခဲတဂီၤ တၢ်ကစီၣ်ကဟူထီၣ်သါလီၤယၤလဲၣ်, ဖိၣ်ဃဲန့ၣ်မ့ၢ်ကဘျးယၤနီၤ. ဝဲမ့မ့ၢ်ပှၤသဝီဖိလၢအဂုၤအဂၤသ့ၣ်တဖၣ်ဒီး နၤပာ်ဖှိၣ်ထီၣ်သး ယၤပာ်ဖှိၣ်ထီၣ်သး ဒီဒူၣ်ဒီထၢဒီးလူၤဃုဖိၣ်ဃဲလံ. စီၤပၤတသ့ၣ်ညါဝဲဒၣ်ဒံးဘၣ်, အခဲအံၤန့ၣ် ဖိၣ်ဃဲအိၣ်ခူသူၣ်ဝဲဒၣ်လၢအလီၢ်မံန့ၣ်လီၤ. စီၤပၤန့ၣ်တဲပျဲၢ်ဘီၣ်, နသုကိးဂၤဒဲး, လဲၤလဲၤ လဲၤမၤနသုမူဒါန့ၣ် လၢအဂီၢ်န့ၣ် တလိၣ်ကိၢ်တဂ့ၤ ဟံးက့ၤမံနီၤအိၣ်ဘှံးအိၣ်သါ, ခဲအံၤလီၤဘှံးဒိၣ်မးနီၤ. ပျဲၢ်ဘီၣ်သ့ၣ်တဖၣ်န့ၣ် တကနၣ်ဃုာ်ဘၣ်, လဲၤမၤအမူဒါ. ဆၢကတီၢ်ဖဲ စီၤပၤက့ၤဝဲနုာ်လီၤမံဝဲဒၣ်လၢလီၢ်မံခိၣ်အခါန့ၣ်နီၤ, ထံၣ်ဝဲဒၣ်လၢဖိၣ်ဃဲထံအီၤန့ၣ် ကစၢ်ဖၢဘၣ်မၤသးနီၤ. ဖိၣ်ဃဲန့ၣ် ဆဲးထီၣ်ဝဲဒၣ်ချံဒီးပညိၣ်တံၢ်ဝဲဒၣ်စီၤပၤန့ၣ်လီၤ. ဖိၣ်ဃဲတဲစီၤပၤ, စီၤပၤ, နၤတဂၤအံၤ နတလီၤဂာ်ဝဲဒၣ် နဖံနဖုလၢပျၢၤသ့ၣ်တဖၣ်န့ၣ်လဲၣ်နီၤ. နတမၤထွဲတၢ်သိၣ်တၢ်သီယံၤဘၣ်. နတနီၣ်ဘၣ်တၢ်သိၣ်တၢ်သီလၢၤဧါ. စီၤပၤတၢ်သိၣ်တၢ်သီန့ၣ် နတနီၣ်ဘၣ်လၢၤဧါ ဖိၣ်ဃဲန့ၣ်ကး. စီၤပၤန့ၣ်တဲအီၤ တနီၣ်ဘၣ်ဒ်လဲၣ်, နီၣ်ဘၣ်ခဲလၢာ်လီၤ. ဒီးနနီၣ်ဘၣ်လံဒီး ဘၣ်မနုၤဃိနဘၣ်မၤဟးဂီၤတၢ်သိၣ်တၢ်သီဒ်လဲၣ်. ခီဖျိလၢနမၤကဲအဃိန့ၣ် နကွၢ်နမၤဒ် ပှၤသဝီဖိသ့ၣ်တဖၣ်န့ၣ် ကယူးယီၣ်ပာ်ကဲနၤဒ်လဲၣ်, ကနာ်အီၣ်နၤဒ်လဲၣ်နီၤ. နသ့ၣ်ညါလီၤတမ့ၢ်ဧါ. ပှၤတဂၤလၢ်လၢ်လၢမ့ၢ်မၤကမၣ်တၢ်န့ၣ် ကဘၣ်တၢ်မၤသံအီၤ. ကကဲကဲထီၣ်ကဒါအံၤဝဲဒၣ်လၢနၤဧါ. ယပျဲၢ်ခိၣ်ဆၢၣ်မိၤဆိတဂၤလၢ မုာ်လိာ်သးဒီးအဒိၣ်ကတၢၢ် နမၤသံ ဒီးနဖိခွါန့ၣ် ဟးအီၣ်ဟုၣ်ပှၤသဝီဖိ တၢ်ဟးမၤနၢၤအီၣ်ပှၤသဝီဖိ သနာ်က့နပျဲအီၤဒ်န့ၣ်လီၤ. နတသိၣ်သီအီၤဘၣ်. လူၤမၤသံဝဲဒၣ် ပှၤသဝီဖိကျီၢ်ပနၢ်သနာ်က့ နအိၣ်ဃိဒိၣ်. သနာ်က့ယၤန့ၣ် ယတမ့ၢ်ယၤန့ၣ်ဘၣ် နသ့ၣ်ညါလီၤမ့ၢ်ယၤစီၤပၤနီၤတဲဝဲ. ယဆီဖါတဘ့ၣ်န့ၣ် နဖိခွါမၤသံယတၢ် ဒီးယတဲနၤဝံၤလံ. ပှၤတဂၤလၢ်လၢ်လၢ မ့ၢ်မၤသံဝဲဒၣ်ယဆီဖါကဘၣ်သံ, ကဲဝဲဒၣ်ယတၢ်သိၣ်တၢ်သီန့ၣ်လီၤ. သနာ်က့ကြၢးလၢနကဘၣ်စံၣ်ညီၣ်ဝဲဒၣ်နဖိခွါတဂၤအံၤဒီး ကြၢးလၢနကဘၣ်မၤသံအီၤ. ဘၣ်ဆၣ်ဒီးနတမၤယဲန့ၣ်ဘၣ်, နလဲၤပာ်ခူသူၣ်အီၤ, နသးလၢယကမၤသံ, မၤသးယါလီၤခဲအံၤ, နပာ်ခူသူၣ်သနာ်က့ဘၢယၤ, တဘၢဘၣ်မ့ၢ်ဧါ. စီၤပၤန့ၣ်တဲအါတထီၣ်နီတမံၤ, တဲဖိၣ်ဃဲ, ယၤန့ၣ်ယကဲစီၤပၤနီၤ, နဘၣ်ဒိကနၣ်ယကလုၢ်, ဒ်တၢ်သိၣ်တၢ်သီအိၣ်အသိး စီၤပၤန့ၣ်အဒိၣ်ကတၢၢ်န့ၣ်လီၤ. ဖိၣ်ဃဲတဲစီၤပၤ, နကဲစီၤပၤ, တၢ်သိၣ်တၢ်သီလၢအအိၣ်, တၢ်သိၣ်တၢ်သီလၢ နမိၢ်ပၢ်ဖံဖုလၢပျၢၤထုးထီၣ်သ့ၣ်တဖၣ်န့ၣ်နီၤ, နမ့ၢ်မၤထွဲဒ် ယၤဒ်ယကဒိကနၣ်ဒီးယကမၤထွဲစ့ၢ်ကီးန့ၣ်လီၤ. ဘၣ်ဆၣ်ဒီးခဲအံၤနတမၤထွဲဘၣ်နီၤ, မ့မ့ၢ်တခီနမၤဟးဂီၤကွံာ်အီၤ, ခဲခဲအံၤနမၢလီၤပှၤသဝီဖိသ့ၣ်တဖၣ်န့ၣ်ဒီး နတဲဝဲဒၣ်လၢနကဟ့ၣ်အီၤကျိၣ်စ့ဒ်သိးအဝဲသ့ၣ်လိၣ်ဘၣ်ဝဲဒၣ်တၢ်တမ့ၢ်ဧါ, လၢမနုၤအဂီၢ်လီၤ. လၢကလူၤမၤသံယၤ, ယၤန့ၣ်ယတၢ်ကမၣ်အိၣ်မနုၤလဲၣ်, စံးဝဲဒၣ်စီၤပၤနီၤ. စီၤပၤတဲအီၤ ဖိၣ်ဃဲ နတၢ်ကမၣ်တအိၣ်ယၤလဲၣ်, နမၤသံယဖိခွါ, နမၤသံယပျဲၢ်ဒီဒူၣ်ဒီထၢ. ဖိၣ်ဃဲတဲအီၤ, မ့ၢ်ယမၤသံနဖိခွါ, ယမၤသံဝဲဒၣ်နပျဲၢ်ဒီဒူၣ်ဒီထၢ. ဘၣ်မနုၤဃိယဘၣ်မၤသံလဲၣ်, လၢမတၤတဂၤအဃိလီၤ, လၢနၤအဃိတမ့ၢ်ဧါ တဲဝဲ. ဖဲယဟဲတဲအိၣ်သကိးတၢ်ဒီးနၤတၢ်တနံၤန့ၣ်န့ၣ်, နမ့ၢ်ဖီၣ်တံၢ်အီၤနဖိခွါ, ဒီးနမ့ၢ်ပုၢ်နုာ်အီၤလၢဃိာ်ပူၤ နစံၣ်ညီၣ်အီၤ နမၤသံအီၤန့ၣ် နပျဲၢ်နဘီၣ်သ့ၣ်တဖၣ်တလိၣ်သံယဲဘၣ်, ဒီးနၤစ့ၢ်ကီးတလိၣ်ကိၢ်ဂီၤယဲဘၣ်. ဒီးလၢထံလီၢ်ကီၢ်ပူၤ လၢထံဖိကီၢ်ဖိသ့ၣ်တဖၣ်အကျါ တၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကအိၣ်ထီၣ်န့ၣ်လီၤ. သနာ်က့ခဲလီၤဃာ်လၢနမၤသဘံဘူကၠီၤသၢထီၣ်တၢ်, ပှၤသဝီဖိဒီဒူၣ်ဒီထၢပိာ်လိာ်သးခံ လၢမနုၤအဂီၢ်လီၤ, လၢကမၤသံယၤအဂီၢ်, ကၠီၤထီၣ်တၢ်စုတၢ်ကဝဲၤ, နဆိကမိၣ်ဝဲဒၣ်လၢနမၤတၢ်ယဲန့ၣ်ဘၣ်လံဧါ. ဖိၣ်ဃဲန့ၣ်က့ၤစံးစီၤပၤ, ဝဲဖဲစီၤပၤန့ၣ်တဲအါတဘၣ်နီတမံၤအီၤလီၤန့ၣ် ဖိၣ်ဃဲတဲစီၤပၤ, ယကဟ့ၣ်နၤတၢ်ခွဲးတၢ်ယာ်တဘျီဒံး, ယတမၤသံနၤဘၣ်. ဒ်တၢ်သိၣ်တၢ်သီအိၣ်အသိး, ယကလူၤပိာ်ထွဲန့ၣ်လီၤ. သနာ်က့ယဟ့ၣ်နၤတၢ်ခွဲးတၢ်ယာ်တဘျီညါအံၤ ယဆၢမုၢ်လၢ်လၢ နကသူအီၤလၢအဘၣ်, ဒီးနကမၤဂ့ၤထီၣ်အံၤနသး. ဖဲန့ၣ်ဝံၤဖိၣ်ဃဲန့ၣ်ဟးထီၣ်ဝဲဒၣ်ချၢဒီး ဒၢးထီၣ်ကသ့က့ၤလၢဟံၣ်န့ၣ်လီၤ. ပှၤမ့မ့ၢ်လၢစီၤပၤဒီး အနီၢ်ကစၢ်န့ၣ်သ့ၣ်ညါလီၤအသးန့ၣ်လီၤနီၤ. ဖိၣ်ဃဲန့ၣ်အနီၢ်ကီၢ်န့ၣ် တၢ်ကမၣ်တအိၣ်ဘၣ်. ဒီးဖိၣ်ဃဲမၤသံအပျဲၢ်အဘီၣ်သ့ၣ်တဖၣ်အံၤ ခီဖျိလၢအဃိ, အနီၢ်ကီၢ်န့ၣ် အဖိခွါန့ၣ် မ့ၢ်ဖီၣ်တံၢ်အဝဲဒၣ် မ့ၢ်မၤသံဝဲဒၣ်န့ၣ်ဝံၤလီၤ. သနာ်က့ခီဖျိလၢလူၤဘၣ်ဝဲဒၣ်အဖိခွါအသး, ဒီးလၢခံကတၢၢ်ဖိၣ်ဃဲမၤသံဖိခွါ ဒီးတသးမံဝဲဒၣ်ဖိၣ်ဃဲဘၣ်ဒီး တၢ်ကဲထီၣ်သးဒီးအကဲအံၤန့ၣ်လီၤနီၤ. အဃိန့ၣ် အဆိကမိၣ်ဝဲဒၣ်လၢသးပူၤ, ဖိၣ်ဃဲအံၤမၤဒၣ်ဝဲနီၤ, ယကကူၣ်သံအီၤဒံး, တသးမံဖိၣ်ဃဲဘၣ်, ဖိၣ်ဃဲဟ့ၣ်အီၤတၢ်ခွဲးတၢ်ယာ်ကြၢးလၢအဝဲကဘၣ်ဟံးန့ၢ်ဝဲဒၣ်တၢ်ခွဲးတၢ်ယာ်တခါအံၤဒီး ကဘၣ်တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢမၤလၢတဂ့ၤ ပတုာ်ကွံာ် ကြၢးလၢကဘၣ်တဲဝဲယၤန့ၣ် သနာ်က့တတဲဝဲယၤန့ၣ်ဘၣ်နီၤ. မ့မ့ၢ်တခီ အဝဲတဲဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်လီၤ. ကတဲာ်ကတီၤထီၣ်ဘၣ်နသုသးနီၤ. စးထီၣ်တနံၤဒီးဆူညါ ယကလူၤမၤသံဝဲဒၣ်ဖိၣ်ဃဲလၢယကစၢ်ဟီၣ်ခိၣ်ဒဲးန့ၣ်လီၤနီၤ. အဃိန့ၣ် အဝဲသ့ၣ်ဆိကမိၣ်ဒၣ်လၢကမၤသံဝဲဒၣ်ဖိၣ်ဃဲလၢကစၢ်ဟီၣ်ခိၣ်ဒဲးန့ၣ်လီၤ. ဒီးမ့မ့ၢ်လၢဖိၣ်ဃဲဒီး က့ၤအိၣ်ဘှံးအိၣ်သါဝဲဒၣ်လၢဟံၣ်ပူၤဒီး အဝဲက့ၤဘုၣ်ဝဲဒၣ်ဆီလၢအဂၤတဘ့ၣ်န့ၣ်လီၤနီၤ. ဒီးမ့မ့ၢ်လၢအကျီၢ်တဒုန့ၣ်ဒီး အဝဲဟဲက့ၤမူၤဘၣ်ဝဲဒၣ်လၢဟံၣ်ပူၤန့ၣ်လီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒီး တသီၣ်တသဲဘၣ်. အဝဲသ့ၣ်န့ၣ် သ့ၣ်ညါဝဲဒၣ်န့ၣ်လီၤ. သဝီလၢအဂုၤအဂၤန့ၣ် ကဟဲမၤသံဝဲဒၣ်ဖိၣ်ဃဲ. အဃိန့ၣ် အဝဲသ့ၣ်န့ၣ် ကတဲာ်ကတီၤဘၣ်သးလံ လၢကမၤစၢၤဝဲဒၣ်ဖိၣ်ဃဲနီၤ. တဲဝဲဒၣ်သဝီသးပှၢ်လၢအဂုၤအဂၤသ့ၣ်တဖၣ်န့ၣ်လီၤ. နသုတဲနသုသဝီဖိ, ပှၤတဂၤလၢ်လၢ်လၢမ့ၢ်ဟဲဝဲလီၤလၢပသဝီပူၤဒီး ကဘၣ်တၢ်မၤသံအီၤဒီးကဘၣ်သံန့ၣ်လီၤနီၤ. အဃိန့ၣ် နသုတဘၣ်ပျဲဝဲဒၣ်ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် ဟဲဝဲနုာ်လီၤနီတဂၤတဂ့ၤနီၤ. သဝီလၢအဂုၤအဂၤ သဝီသးပှၢ်သ့ၣ်တဖၣ်န့ၣ် နၢ်ဟူဝဲဒၣ်တၢ်ကစီၣ်ကဲအံၤဒီး တဲဝဲဒၣ်သဝီဖိသ့ၣ်တဖၣ်န့ၣ်လီၤ. ပှၤတဂၤလၢ်လၢ်လၢနသုမ့ၢ်လဲၤမၤအီၣ်တၢ်ငါလၢစီၤပၤမၢလီၤနသုန့ၣ်နီၤ ပတုာ်ကွံာ်, နသုမ့ၢ်တအဲၣ်ဒိးသံဘၣ်န့ၣ်နီၤ ပတုာ်ကွံာ် တလိၣ်မၤတဂ့ၤနီၤ. အဃိန့ၣ် ပှၤသဝီဖိလၢ ကမၤဝဲဒၣ်တၢ်ငါလၢစီၤပၤမၢလီၤသ့ၣ်တဖၣ်န့ၣ်ဒီး မၤတဘူၣ်လီၤနီၤ ပတုာ်ကွံာ်ကိးဂၤဒဲး မ့ၢ်လၢစီၤပၤဒ်ကၠီၣ်ထံသးလၢ ပှၤသဝီဖိသ့ၣ်တဖၣ် ယမၢဒီးမၤယဲၢ်တလိၣ်ဘၣ် ယကသူလၢတၢ်သိၣ်တၢ်သီဒ်နီၤ. ပစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ စီၤပၤန့ၣ်က့ၤဖးဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်ဒီး အဝဲဆိကမိၣ်ဝဲဒၣ်လၢကထုးထီၣ်ဝဲဒၣ်တၢ်သိၣ်တၢ်သီဒီး ကကူၣ်သံဝဲဒၣ်ဖိၣ်ဃဲလၢတၢ်သိၣ်တၢ်သီအဖီခိၣ်န့ၣ်လီၤနီၤ. ဒီးပူတယုၢ်ဒီးကတၢၢ်ကွံာ်ဒၣ်ဖဲအံၤန့ၣ်လီၤ. နမ့ၢ်အဲၣ်ဒိးစဲးကနၣ်ဒ်န့ၣ်နီၤ လၢခံကတၢၢ်တၢ်ကကဲထီၣ်သးဒီးဖိၣ်ဃဲဒ်လဲၣ်, စီၤပၤန့ၣ်ကမၤသံဝဲဒၣ်ဖိၣ်ဃဲဒ်လဲၣ်န့ၣ်နီၤ, share video တခါတဂၤတ share, comment လီၤဒ် တဲဘၣ်နကၠီဒ်နီၤ. ဒီးလၢရ့ဒိၣ်တခါဒီး သးပ့ၤနီၣ် ဟ့ၣ်ဂံၢ်ဟ့ၣ်ဘါနကၠီ, ဒီးသးပ့ၤနီၣ် subscribe ဝဲဒၣ် နကၠီအ YouTube တခါအံၤဘၣ်ဆိနီၤ. ဒီးနကၠီနာ်သပှၢ်ကတၢၢ်လၢ နသုကနၣ်ဝဲဒၣ်ကမုာ်ကိးဂၤဒဲးန့ၣ်လီၤနီၤ. အိၣ်မုာ်ဆိးပၢၤမၤန့ၢ်အီၣ်ကဲ ပူၤဒံၣ်ပူၤဒါ ယွၤဆိၣ်ဂ့ၤနသုကိးဂၤဒဲးနီၤ. တၢ်ဘျုး.